အခိၣ်သၢ ကရ့ၣ်နံၣ်တၢ်ပၢၢ်ဆၢ ကွၢ်ဟီၣ်ခိၣ်ဝီၤဒိနီၣ်ဂံၢ် 3 ကီၢ်ကရ့ၣ်နံၣ်ခဲအံၤဒုၣ်ဒါကိးအီၤလၢကယၤန့ၣ် 1875 နံၣ် လံာ်ဃံဃာ်လၢအဘၣ်တၢ်မၤအီၤလၢအဲကလံးပယီၤဒီး ကရ့ၣ်နံၣ်ခိၣ်နၢ်တဖၣ်အသိး မ့ၢ်ကီၢ်သဘျ့တဘ့ၣ်လၢအအိၣ်လၢအဲကလံးအတၢ်ခုကယာ်အဖီလာ်န့ၣ်လီၤ. ပှၤဆဲးလီၤမံၤလၢလံာ်တၢ်အၢၣ်လီၤအံၤအပူၤတဖၣ်န့ၣ် မ့ၢ်ဝဲ အဲကလံးပဒိၣ်ခၢၣ်စး က့ဝိၣ်မင်းကြီး, ကရ့ၣ်နံၣ်ကစၢ် စီၤခိၣ်ထံတဖၣ်န့ၣ်လီၤ. လၢတၢ်ပၢတၢ်ပြးတခီ မ့ၢ်ဒ်ယိၤဟီၣ်ခိၣ်ကစၢ်တၢ်ပၢၢ်ဆၢအသိး အိၣ်ဒီးစီၤပှၤကိးဝဲ စီၤဖှါဒီး ညိၣ်စါတဖၣ်န့ၣ်လီၤ. လၢညါန့ၣ် ကီၢ်ဖိအိၣ်ဝဲလွံၢ်ဘ့ၣ် လၢအမ့ၢ်ဝဲ ကၣ်တရၣ်ဝ့ၣ်တံၣ်, ပီလခဲ, ကၠဲးဖိကၠံ ဒီးမိၢ်ဘျဲဘၣ်ဆၣ် ခဲအံၤမိၢ်ဘျဲအိၣ်လၢ ယိၤကီၢ်စဲၣ်တၢ်ပၢအဖီလာ်န့ၣ်လီၤ. ကီၢ်အလဲၤထီၣ်အ area အိၣ်ဝဲ 4000 square မံလးဒီး ထံဖိကီၢ်ဖိခဲလၢာ်ဖဲ 1971 နံၣ်န့ၣ် အိၣ်ဝဲ 180,800 ဘျဲၣ်ဧိၤန့ၣ်လီၤ. ပှၤကလုာ်အိၣ်ဆိးတဖၣ်မ့ၢ်ဝဲ ကရ့ၣ်နံၣ်ဘှဲမုၢ်ထီၣ်, ပဒၣ်ခဲအံၤကယၤ, ပကူ, ပြဲး, မနီၤ, ပထး, ကညီယိၤ, ပအိၣ်တဖၣ်န့ၣ်လီၤ. လၢမုၢ်ကျိၤဝဲၤကွာ်တခီ တၢ်မၤမိၢ်ပှၢ်မ့ၢ် တၢ်ထူစံာ်ဖဲခူ, တၢ်မၤကျိာ်, လီၤဆီဒၣ်တၢ်ကၢ်ဖံး, ဒီးစၢၤ ပှၤဟးထီၣ်ဝဲဒၣ်လၢမိၢ်ခံဒီး လၢသ့ၣ်ဘၣ်တဖၣ်ဟးထီၣ်လၢလွဲၢ်ကီၢ်န့ၣ်လီၤ. မ့ၢ်လၢလီတဟီၣ် ဆဲးဖးဒိၣ်တၢ်ဘီအီၤလၢလီပံာ်တၢ်အဃိ, လီတဟီၣ်လၢဝ့ၢ်တကူၣ်ဒီး ကီၢ်ပယီၤလၢ်ခီလွဲၢ်ကီၢ်ဒီး ဒူသဝီဘူးတံၢ်တဖၣ် ဒိၣ်ထီၣ်ဘၣ်ဘျုးဝဲလီၤ. တၢ်ဘီထီၣ်စ့ၢ်ကီး မိၢ်ဘျဲတမၢၣ်ဖးဒိၣ်အဃိ တၢ်သူၣ်တၢ်ဖျးတဖၣ် ကဲထီၣ်ဂ့ၤထီၣ်လဲၤထီၣ် ဒီးထံဖိကီၢ်ဖိဘၣ်ဘျုးအါထီၣ်န့ၣ်လီၤ. လၢအဲကလံးမီအစိၤဒီး တချုးတၢ်ပၢၢ်ဆၢတၢ်တူၢ်ကဲထီၣ်န့ၣ် ကရ့ၣ်နံၣ်ကီၢ်ဖိဒ်အမ့ၢ် ဘှဲမုၢ်ထီၣ်, ပဒၣ်, ပြဲး, မနူ, မနီၤ, ပကူတဖၣ်ခဲလၢာ်ပာ်ကဲလီၤအသး ဒ်ကညီအဃိ တုၤ KNU ကရၢအိၣ်ထီၣ်ဒီး အဝဲသ့ၣ်တဖၣ်နုာ်လီၤ KNU ကရၢဒီး ကရ့ၣ်နံၣ်ကီၢ်ကရၢခိၣ်မ့ၢ်ဝဲ ပဒိၣ်အူဘံၣ်, ပဒိၣ်ဘျၢထံလီၤ. ခဲအံၤ KNDO မ့ၢ်ဝဲ စကီၤထီပျီၣ် အပၢ်သရၣ်ထီၣ်ဖုလၢမုၢ်အူဘ့ၣ် မ့ၢ်ကရ့ၣ်နံၣ်ဖိန့ၣ်လီၤ. လၢတၢ်ဘူၣ်တၢ်ဘါတခီတဝာ် မ့ၢ်ဘျၢထံ, ဒီးတဝာ်န့ၣ်မ့ၢ်ပရ့ၣ်ကၠံ, ဒီးတၢ်ပၢၢ်ဆၢကဲထီၣ်ဆိအသးဒ်ဘျၢထံဒီးပရ့ၣ်ကၠံ အတၢ်ဘၣ်ဂံာ်ဂုာ်အသးအသိးန့ၣ်လီၤ. တၢ်ပၢၢ်ဆၢတၢ်ဒုးကဲထီၣ်အဂ့ၢ် ဘျၢထံခရံာ်ဖိတဖၣ်နုာ်လီၤလၢ KNU ကရၢပူၤဒီး ဃ့ကညီအခွဲးယာ်ဒ် KNU အသိးလၢ ကန့ၢ်ကရ့ၣ်နံၣ်ကီၢ်သဘျ့အလၢပှဲၤအဂီၢ်န့ၣ်လီၤ. ဒုၣ်ဒါဂီၢ်စုဂီၢ်ခီၣ် ခဲသူခဲဝီတၢ်ဒီး အူကဖိးထီၣ်ပရ့ၣ်ကၠံဖိတဖၣ်လၢ ကထီဒါဘျၢထံဖိတဖၣ်န့ၣ်လီၤ. ဖဲ 1940 နံၣ် လါအီကူး 8 သီန့ၣ် အ့ၣ်မၠးလ့ပရ့ၣ်ကၠံ လၢဒုၣ်ဒါဆီၣ်ထွဲမၤစၢၤအီၤန့ၣ် ဖီပဒိၣ်အူဘံၣ်လၢအမ့ၢ် KNU ကရၢခိၣ် ဒၢနုာ်လၢထၢၣ်သွ့ပူၤ ဆၢတံၢ်ဝဲဒီးတ့ၢ်လီၤသံဝဲလၢထံကျိပူၤန့ၣ်လီၤ. ဘျၢထံခရံာ်ဖိတဖၣ်ခဲလၢာ် ဘှဲမုၢ်ထီၣ်, ပဒၣ်, ပြဲး ပာ်ဖှိၣ်ထီၣ်အသးလၢတၢ်ဒုးထီဒါက့ၤပရ့ၣ်ကၠံတဖၣ် ဒီးတၢ်ဒုးစးထီၣ်ဝဲလီၤ. ကရ့ၣ်နံၣ်ဖိလၢမၤဒုၣ်ဒါပဒိၣ်အသုးဒီး ပၢၤကီၢ်တဖၣ် လၢယိၤကီၢ်, တောင်ကြီး, လားရှိုး, ကျိုင်းတုံ ခဲလၢာ် ဟဲက့ၤလီၤဆူလွဲၢ်ကီၢ် ထီဒါပရ့ၣ်ကၠံတဖၣ် ဒီးတၢ်ဘူၣ်တၢ်ဘါတၢ်ဒုးအိၣ်ထီၣ်လီၤ. ဘျၢထံတနီၤမၤသံပရ့ၣ်ကၠံဖိကံ ကိလၤဝါ လၢလွဲၢ်ကီၢ်စှၤဂၤစ့ၢ်ကီးန့ၣ်လီၤ. လါအီကူး 8 သီ ကဲထီၣ်ကရ့ၣ်နံၣ်တၢ်ပၢၢ်ဆၢမုၢ်နံၤန့ၣ်လီၤ. တုၤမ့ၢ်တၢ်ပၢၢ်ဆၢတၢ်ဒုးစးထီၣ်ဒီး ကရ့ၣ်နံၣ်စီၤပှၤ အစၢၤဒီးခိၣ်နၢ်တဖၣ်ခဲလၢာ် ထဲဒၣ်စီၤဝူနးတဂၤ လၢအယိးကဒါဘီဒီး မၤသကိးတၢ်ဒီး ဖဆပလ ပာ်ထွဲတၢ်ပၢၢ်ဆၢအပူၤန့ၣ်လီၤ. စီၤပှၤဖိတဖၣ်န့ၣ်မ့ၢ်ဝဲ စီၤစံနးလၢ ကၣ်တရၣ်ဝ့ၢ်ဒံၣ် လွဲၢ်ကီၢ်, စီၤပှၤဖိခွါတံၢ်နီၢ် မဟါဒ့ဝံၤအဖိခွါ, စီၤရွှ့ၣ်လၢ ကၠးဖိကံ, အူရဲၣ်လၢဘီလခဲဒီး သးထူလၢမိၢ်ဘျဲတဖၣ် ကဲခိၣ်ကဲနၢ်လၢကီၢ်ဒၣ်ဝဲအပူၤစုာ်စုာ်န့ၣ်လီၤ. ကီၢ်ဖိလွံၢ်ဘ့ၣ်လၢပာ်ဖှိၣ်ထီၣ်သကိးအသး ဒ်ကရ့ၣ်နံၣ်ကီၢ်စၢဖှိၣ်ဒီး လၢစီၤပှၤဖိလွံၢ်ဂၤအကျါ ထဲဒၣ်စီၤရွှ့ၣ်တဂၤ မၤတၢ်တီတီလိၤလိၤ ကျဲးစၢးစ့ၢ်ကီးအတၢ်အဃိ ဖဲ 1949 နံၣ်န့ၣ် ဘၣ်တၢ်ဃုထၢထီၣ်အီၤဒ်ကရ့ၣ်နံၣ်ကီၢ်ခိၣ်ကီၢ်ကစၢ်န့ၣ်လီၤ. ဖဲတၢ်ပၢၢ်ဆၢစးထီၣ်အခါ အဝဲသ့ၣ်နုာ်လီၤမၤသကိးတၢ်လၢကညီတၢ်ပၢၢ်ဆၢအပူၤဒီး ကရ့ၣ်နံၣ်သုးအိၣ်ဝဲလၢကညီသုးမုၢ်ဒိၣ်အဖီလာ်ဒ်သုးက့တၢအသိး မ့မ့ၢ်လၢတၢ်ပၢတၢ်ပြးတခီ တၢ်ဟ့ၣ်အဝဲသ့ၣ်လၢတၢ်ပၢလီၤသးဒၣ်ဝဲန့ၣ်လီၤ. လၢသီသုးက့သုးခိၣ်တဖၣ် မ့ၢ်ကညီဖိတဖၣ်ဒ်ထီပျိၣ်, အဲးသ့, မီလ့, ထွ့ကၠီၣ်တဖၣ်, ဒီးမ့ၢ်လၢဒုၣ်ဒါတဖၣ်အတၢ်ခဲသူခဲဝီ ဂီၢ်စုဂီၢ်ခီၣ်အဃိ တၢ်ဃုထၢထီၣ်က့ၤကရ့ၣ်နံၣ်ထံဖိကီၢ်ဖိဒၣ်ဝဲ ဘိၣ်လးဝ့ ပဒၣ်လၢသုးက့တၢခိၣ်န့ၣ်လီၤ. မ့ၢ်လၢဒုၣ်ဒါအတၢ်ဂီၢ်စုဂီၢ်ခီၣ်ခဲသူခဲဝီတၢ်လၢကလုာ်ဒူၣ်ကဒဲကဒဲဒီး လၢတၢ်ဘူၣ်တၢ်ဘါဒ်န့ၣ်အါမံၤအဃိ တၢ်ဃူတၢ်ဖိးဒီးတၢ်မၤသကိးတၢ်ဆံးစၢ်ဝဲလီၤ. ပကူဒီးဘှဲ, ဘှဲဒီးပဒိၣ်, ကညီဝါဒီးကညီဝီ, ကရ့ၣ်နံၣ်ဘျၢထံဒီးပရ့ၣ်ကၠံတဖၣ် တၢ်နၢ်ပၢၢ်လိာ်သးဆံးစှၤ ဒုၣ်ဒါမၤန့ၢ်က့ၤခူဝ့ၢ် တၢ်လီၢ်တၢ်ကျဲတဖၣ်အဃိ ကရ့ၣ်နံၣ်တၢ်ပၢၢ်ဆၢ ဆီလီၤအသးဒီးဟူးဂဲၤ အါတက့ၢ်ထဲဒၣ်လၢ ပကူကီၢ်မိၢ်ခံ ဒီးအကပိာ်ကပၤဟီၣ်ကဝီၤပူၤန့ၣ်လီၤ. ဖဲ 1954 နံၣ်န့ၣ် ကီၢ်သူလ့ၤသ့ၣ်ညါပာ်ကဲက့ၤ ကရ့ၣ်နံၣ်ဒ်ကီၢ်သဘျ့လီၤဆီတဘ့ၣ်, ဒီးသုးက့တၢ ဒီဖုအိၣ်က့ၤလၢကရ့ၣ်နံၣ်တၢ်ပၢတၢ်ပြးအဖီလာ်ဒီး တၢ်ရ့လိာ်သးမ့ၢ်က့ၤဝဲ တၢ်တီတုၤသိးန့ၣ်လီၤ. ဖဲ 1955 နံၣ်န့ၣ် ကီၢ်ကစၢ်စီရွှ့ၣ် ဆါထီၣ်ဒီးလၢခံသံဝဲအဃိ တၢ်တီၣ်ထီၣ်ကီၢ်ကစၢ်မူ စီရွှ့ၣ်လၢကီၢ်ခိၣ်န့ၣ်လီၤ. အဝဲမ့ၢ်ပိာ်မုၣ်အိၣ်ဒီးဖိဆံးလံၤဆံး တနီၤဟးထီၣ်ဟးလီၤတချုးတကဲတနီၤအဃိ မၤတၢ်တညီကဲၣ်ဆိးဘၣ်. အဃိဖဲ 1956 နံၣ်န့ၣ် ကီၢ်ကစၢ်မူစီရွှ့ၣ်ဃ့ဟးထီၣ်အသးဒီး စမီၤရီၤထီၣ်ကီၢ်ခိၣ်န့ၣ်လီၤ. အဝဲမ့ၢ်ပကူသးစၢ်ကဘံၣ်ဖိတဂၤ အတၢ်နုာ်ပၢၢ်နၢ်ပၢၢ်ဆံးစှၤဒီး မိၢ်ခံလၢၢ်ပူၤ manager ကိၣ်လၤဝါကဲသရၣ်လၢအဝဲအဂီၢ်န့ၣ်လီၤ. အတံၤသကိးသးစၢ်ဒ်အရံကံ ထ့ထ့ ဖိထ့ၣ်ခဲလၢာ် မ့ၢ်ပှၤဟးထီၣ်လၢတၢ်သိၣ်လိဒီး မ့ၢ်ဒုၣ်ဒါအပှၤခူသူၣ်န့ၣ်လီၤ. ဖဲ 1957 နံၣ် လါယူၤလံအပူၤန့ၣ် ကရ့ၣ်နံၣ်ဒီကလုာ် Congress ဘၣ်တၢ်ကိးအီၤဒီး Congress အံၤပာ်လီၤတၢ်ပၢၢ်ဆၢအကျဲအကပူၤ လၢအမ့ၢ်တၢ်ထီဒါပှၤမၤလဲၢ်အီၣ်ကီၢ် ဒီးမ်ဟီၣ်ခိၣ်ကစၢ်သနူန့ၣ်လီၤ. လၢတၢ်ကတီခိၣ်ရိၣ်မဲ ကရ့ၣ်နံၣ်တၢ်ပၢၢ်ဆၢအဂီၢ် ကရ့ၣ်နံၣ်ဒီကလုာ်တၢ်လဲၤထီၣ်လဲၤထီပၣ်တံၣ် ဘၣ်တၢ်ဒုးအိၣ်ထီၣ်အီၤဒီး လီၢ်ခၢၣ်သးကမံးတံာ်တဖၣ် တၢ်ဃုထၢထီၣ်အီၤဒ်အဖီလာ်အံၤအသိးန့ၣ်လီၤ. ကရၢခိၣ် စကီၤထီပျီၣ်, ကရၢခိၣ်ခၢၣ်စး စကီၤမံအဲၣ် ပဒၣ်, နၣ်ရံၣ် စီၤလၤအူဂ့ၢ်ဆိပကူ, နၣ်ရံၣ်သဃဲၤ စီၤမီၤရဲၣ် ဘှဲမုၢ်ထီၣ်, ဒီးကမံးတံာ်အဂၤယဲၢ်ဂၤခဲလၢာ်ခွံဂၤန့ၣ်လီၤ. ဖဲ 1957 နံၣ် လါစဲးပထ့ဘၢၣ်အပူၤန့ၣ် စမီၤရီၤဒီးအပှၤတဖၣ် ခးသံအကီၢ်ခိၣ်ထီပျိၣ်ဒီး စုကဝဲၤတၢ်ဘၣ်ဂံၢ်ကဲထီၣ်လၢထီပျိၣ်အပှၤဒီး စမီၤရီၤအပှၤအဘၢၣ်စၢၤ ဒီးခဲလၢာ်သံတစှၤဘၣ်. ထံဖိကီၢ်ဖိတဖၣ်ဘၣ်ကီဘၣ်ပျံၤဘၣ်ဖုးတၢ်တစဲးညါန့ၣ်လီၤ. ထီပျီၣ်သံဝံၤ မံအဲၣ်ထီၣ်ကဲကီၢ်ခိၣ်န့ၣ်လီၤ. အဝဲမ့ၢ်ပှၤယိယိ မၤတၢ်တီတီလိၤလိၤတဂၤလီၤ. အတၢ်ကူၣ်ဘၣ်ကူၣ်သ့စှၤဘၣ်ဆၣ် ဂုာ်ကျဲးစၢးဝဲဖဲအသ့ထီဘိန့ၣ်လီၤ. ဖဲ 1959 နံၣ် စီၤကၠီၣ်နဲၣ် ပဒၣ် ဘၣ်တၢ်ဃုထၢထီၣ်အီၤဒ်ကီၢ်ခိၣ်အသိးန့ၣ်လီၤ. 1960 နံၣ် နၣ်ရံၣ်ပဒိၣ်ဂ့ၢ်ဆိ ဒုၣ်ဒါဖီၣ်န့ၢ်အီၤဒီး လၢခံတစဲးဖိ ဒုၣ်ဒါဖီၣ်န့ၢ်ကရၢခိၣ်ကၠီၣ်နဲၣ်စ့ၢ်ကီးအဃိ သုးခိၣ်မီၤရဲၣ် လၢအမ့ၢ်နၣ်ရံၣ်သဃဲၤဘၣ်ဟံးမူဒါခဲလၢာ်လီၤ. အဝဲမ့ၢ်ပှၤလၢအိၣ်ဒီးတၢ်ကျဲးစၢးအဃိ တၢ်ဆီၣ်ထွဲမၤစၢၤအီၤလၢကမျၢၢ်ဒီးသုးခံကပၤလၢာ်စ့ၢ်ကီးန့ၣ်လီၤ. လၢသုးသ့ၣ်တခီ သုးခိၣ်ဒိၣ်အီၣ်သးလ့ ထံတၢ်စွ့တခီ ကဲခိၣ်မ့ၢ်ပှၤအယိ ပှၤအတီ ပှၤအဒုအဃိ သုးတခီတကးဘၣ် ကမျၢၢ်ထံဖိကီၢ်ဖိအဲၣ်အီၤဒိၣ်မးန့ၣ်လီၤ. တုၤလီၤလၢ 1963 နံၣ်န့ၣ် ကရ့ၣ်နံၣ်တၢ်ပၢၢ်ဆၢ တိၢ်နီၣ်ဒီးတၢ်ကီတၢ်ခဲအါမးဒီး အပှၤသုးဖိသံၣ်ဖိတနီၤခီဝဲဒၣ်ဆူကညီသုးက့ခံတီအူအဃိ ကရ့ၣ်နံၣ်သုးဖိစှၤလီၤဖးဒိၣ်မးန့ၣ်လီၤ. ဖဲဒုၣ်ဒါကိးတၢ်ထံၣ်ကတိၤလိာ်သးလၢထံကီၢ်တၢ်မုာ်တၢ်ခုၣ်အခါ ကရ့ၣ်နံၣ်ဒီမိၢ် လဲၤသကိးတၢ်ဒီး KNU ပၣ်တံၣ်လၢတၢ်ထံၣ်လိာ်သးဒီးန့ၢ်ဝဲသုးပဒိၣ်န့ၣ်လီၤ. ဖဲ 1964 နံၣ်န့ၣ် ကရ့ၣ်နံၣ်မၤတၢ်ဆါတၢ်ပှ့ၤလၢာ်ဒီးအကျိၣ်အစ့အတၢ်ဟဲနုာ်ဂ့ၤထီၣ် က့ၤပှ့ၤန့ၢ်စုကဝဲၤတဖၣ် ဒီးအသုးအဂံၢ်ဘါအါထီၣ် ဒီးခဲအံၤအဂံၢ်ဘါခဲလၢာ်ပှၤ 400 ဘျဲၣ်န့ၣ်လီၤ. သရၣ်ထဲဖဲဘူ ဘှဲမုၢ်ထီၣ်လၢအဖျိထီၣ်ခီလ့ၣ် ဟဲနုာ်လီၤမၤသကိးတၢ်ဒီးအဝဲသ့ၣ်ဒီး အသုးအသံၣ်အါထီၣ် ခိၣ်နၢ်ဟံးမူဒါအါထီၣ်ဂ့ၤထီၣ်အဃိ အဝဲသ့ၣ်ခီဝဲဆူဃိၣ်လိာ်ကျိမုၢ်ထီၣ်ဖဲ 1967 နံၣ်အပူၤဒီးမၤန့ၢ်တၢ်လီၢ်တၢ်ကျဲ လၢဃိၣ်လိာ်မုၢ်ထီၣ်ခဲလၢာ်ဒီး ဖဲ 1970 71 နံၣ်န့ၣ် ယိၤဖိလၢဘၣ်တၢ်တီခိၣ်ရိၣ်မဲလၢ ယိၤကၠိဖိ စဲသ့ဟၣ် ခဲအံၤ ကိးအမံၤလၢ စဲသံဟၣ် ပှၤ 100 ဘျဲၣ်လၢဃိၣ်လိာ်ကျိမုၢ်ထီၣ် မဲာ်ဆဲးတကပၤနုာ်လီၤဆူကရ့ၣ်နံၣ်တၢ်ပၢၢ်ဆၢအဃိ အဂံၢ်ဘါဒိၣ်ထီၣ်ဂ့ၤထီၣ်ဒီး လီၢ်ခၢၣ်သးခိၣ်နၢ်တဖၣ်မ့ၢ်ဝဲ ကရၢခိၣ်မီၤရဲၣ်, ကရၢခိၣ်စၢၤဒီးသုးခိၣ်ကျၢၢ်, သုးခိၣ်ဒိၣ်အီၣ်သးလ့, နၣ်ရံၣ်သရၣ်ထဲဘူဖဲ, နၣ်ရံၣ်သဃဲၤ စဲသံဟၣ် ဒီးလီၢ်ခၢၣ်သးကမံးတံာ်အဂၤ 700 ခဲလၢာ် 11 ဂၤန့ၣ်လီၤ. အသုးအဂံၢ်ဘါအိၣ်ဝဲသုးကျိၤလွံၢ်ကျိၤ, သုးကျိၤတၢ ဟံးမူဒါလၢမိၢ်ခံဒီးပကူကီၢ်လီၤဆီဒၣ်တၢ်, သုးကျိၤခံ ဟံးမူဒါလၢဘီလခဲကၠဲးဖိကၠံ ဃိၣ်လိာ်မုၢ်ဒုၣ်ဒီးမုၢ်ထီၣ်စ့ၢ်ကီး, သုးကျိၤသၢ ဟံးမူဒါလၢရှါကီၢ် သရံဒါ လွဲၢ်ကီၢ်လၢကလံၤစိးတကပၤ, သုးကျိၤလွံၢ် ဟံးမူဒါလၢမဲာ်ဆဲး မုၢ်ထီၣ်ကလံၤထံးတကပၤအမဲာ်ညါလီၢ်ခၢၣ်သး, တၢ်ဒီသဒၢသုးဒ့ သုးတၢ်မၤလိသုးဒ့တဖၣ်အိၣ်ဝဲလၢတၢ်ဒီသဒၢလီၢ်ခၢၣ်သးအဂီၢ်န့ၣ်လီၤ. တိၢ်နီၣ် ကရ့ၣ်နံၣ်အသုးတဖၣ်ဒီးအခိၣ်နၢ်တဖၣ် ဝ့ၤဝီၤဟူးဂဲၤလၢကီၢ်စဲၣ်အပူၤသကုၤဆးဒး စးထီၣ်ဖဲနံၣ်အပူၤကွံာ်စှၤနံၣ်အံၤသ့ဝဲန့ၣ်လီၤ. ဖဲ 1974 နံၣ် နုာ်လီၤဆူ တၢ်လၢ်မၤဖး တိုင်းရင်းသားလူမျိုးများမဟာမိတ်အဖွဲ့ အပူၤ, ဒီးဖဲ 1975 နံၣ်န့ၣ် နုာ်လီၤဆူ မတတ အမျိုးသားဒီမိုကရေစီတပ်ပေါင်းစု ကရၢဖိအစုပူၤန့ၣ်လီၤ. အခိၣ်လွံၢ်, ပှၤမိၢ်ဖိတဖၣ်အတၢ်ပၢၢ်ဆၢ. ပှၤမိၢ်ဖိတဖၣ်မ့ၢ်ပှၤတကုာ်လၢအအိၣ်ဒီးတၢ်စံၣ်စိၤတဲစိၤလီၤဆီ, အိၣ်ဒီးအတၢ်ဆဲးတၢ်လၤလုၢ်လၢ်ထူသနူလီၤဆီ, ဒီးတဘျီအိၣ်ဒီးအလိၣ်အပၢ်န့ၣ်လီၤ. ဘၣ်ဆၣ်သနာ်က့မ့ၢ်လၢပယီၤဟီၣ်ခိၣ်ကစၢ်တဖၣ် မၤနၢၤမၤထးဆီၣ်တံၢ်မၤနးအီၤဒိၣ်ဒိၣ်မုၢ်မုၢ်အဃိ, တဘျီဘူးမးလၢအဝဲသ့ၣ်အပှၤကလုာ်ကဟါမၢ်ဒၣ်လဲာ်လီၤ. ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤမး အဝဲသ့ၣ်တဖၣ်အပှၤကလုာ် အသးပၢၢ်ထီၣ်ဖျိထီၣ်ကဒါက့ၤ ဒီးဟူးဂဲၤထီၣ်ကဒါက့ၤလၢတၢ်သဘျ့အဂီၢ်န့ၣ်လီၤ. တချုးမိၢ်တၢ်ပၢၢ်ဆၢတၢ်ဒုးစးထီၣ်ဒံးဘၣ်န့ၣ် မိၢ်အပှၤကလုာ်ကရၢအိၣ်ဝဲခံကရၢ, တၢ, မိၢ်ညီညွတ်ရေးတပ်ဦး လၢ နိုင်မောင်လှ တီခိၣ်ရိၣ်မဲဝဲ, မိၢ်အဝဲအံၤမၤသကိးတၢ်ဒီး KNU လၢတၢ်ဃ့ဒီးတၢ်ဂဲၤလိာ်လၢတၢ်သဘျ့အဂီၢ်, ခံ, ညီညွတ်သောမွန်အစည်းအရုံး လၢမိၢ်ဘိဆိၣ် တီခိၣ်ရိၣ်မဲဝဲ, ဒီးအဝဲသ့ၣ်မၤသကိးတၢ်ဒီး ဖဆပလ အပဒိၣ်, ဒီးဃ့အပှၤကလုာ်အခွဲးယာ်လၢ သဲစးအကျါန့ၣ်လီၤ. ပှၤမိၢ်ဖိခံဖုလၢာ်အံၤ မ့ၢ်လၢအဘၣ်တၢ်ဆီၣ်ဘံၣ်ဆီၣ်ဘၢတ့ၢ်အီၤလၢ ပယီၤကလုာ်ဒူၣ်တဖၣ်အၢအၢသီသီနးမးအဃိ, အိၣ်ဒီးတၢ်သးဆါပယီၤတဖၣ်ဒီး တၢ်သးဆူၣ်လၢအပှၤကလုာ်အဂီၢ်ဒိၣ်သမူမးန့ၣ်လီၤ. လၢ 1947 နံၣ် ကညီအမော်လမြိုင် Congress ဝံၤန့ၣ် မိၢ်ကရၢလၢ နိုင်မောင်လှ တီခိၣ်ရိၣ်မဲဝဲန့ၣ် ထံၣ်လိာ်အိၣ်သကိးဒီး KNU ကညီခိၣ်နၢ်တဖၣ်ဒီး မၤတၢ်အၢၣ်လီၤလွံၢ်ထံၣ်ဒီးကညီခိၣ်နၢ်တဖၣ်န့ၣ်လီၤ. အဝဲသ့ၣ်တဖၣ်ဒုးအိၣ်ထီၣ်မိၢ်ဂၢၤသးကရၢ MNDO ဒ်ကညီဒုးအိၣ်ထီၣ်ဂၢၤသး KNDO အသိးန့ၣ်လီၤ. တၢ်အၢၣ်လီၤဘၣ်သးလွံၢ်ထူၣ်န့ၣ်မ့ၢ်ဝဲ, တၢ, မိၢ်ကညီတဖၣ်န့ၣ် ကဒုးသကိးတၢ်ဒီးတပျၢ်လိာ်စုဘၣ်, တုၤလီၤလၢအမၤန့ၢ်မိၢ်ကီၢ်ဒီးကညီကီၢ်တစု, ခံ, လၢအဘၣ်ဃးဒီးတၢ်ဆဲးကျိးဒီးထံဂုၤကီၢ်ဂၤန့ၣ် ပှၤတကလုာ်ဒီးတကလုာ် မ့ၢ်တဒုးသ့ၣ်ညါလိာ်သးဘၣ်ဒီး တဘၣ်မၤဝဲဘၣ်. သၢ, ဖဲကီၢ်နံၣ်အခါ မိၢ်ဒီးကညီသူစ့တမံၤဃီတကလုာ်ဃီ, လွံၢ်, လၢအဘၣ်ဃးဒီးမိၢ်ဒီးကညီကီၢ် ထံဆၢကီၢ်ဆၢန့ၣ် ကဘၣ်တၢ်ကတိၤစံၣ်ညီၣ်အီၤလၢ ပှၤကလုာ်ခံကလုာ်အခၢၣ်စးအတၢ်အိၣ်ဖှိၣ်လၢခံန့ၣ်လီၤ. ဖဲ 1948 နံၣ် လါစဲးပထ့ဘၢၣ် 1 သီန့ၣ် KNDO ဒီး MNDO ဟံးန့ၢ်သကိးဝ့ၢ်မော်လမြိုင်ဒ်သိးသိးန့ၣ်လီၤ. ဖဲ 1948 နံၣ် လါနိၣ်ဝ့ဘၢၣ်အပူၤ လၢတၢ်ဃုသ့ၣ်ညါကီၢ်စဲၣ်တဖၣ် အခီမံၣ်ၡၢၣ်လၢ စၢၤဘးအူတီခိၣ်ရိၣ်မဲဝဲအမဲာ်ညါန့ၣ် မိၢ်ခံဖုလၢာ်ပာ်ဖျါထီၣ် တၢ်ဂ့ၢ်ဒ်သိးသိးတမံၤဃီလၢ တၢ, တၢ်ကသ့ၣ်ညါပာ်ဂၢၢ်ပာ်ကျၢၤကီၢ်ပယီၤလၢ်ခီ ဒ်မိၢ်ကီၢ်အသိး, ခံ, ကညီကီၢ်လၢကညီဖိတဖၣ်ဃ့ဝဲန့ၣ် မိၢ်အပှၤကလုာ်တဖၣ်ဆီၣ်ထွဲမၤစၢၤဝဲ, သၢ, မိၢ်ဒီးကညီတဖၣ်အကီၢ်ကမ့ၢ်ဝဲ ကီၢ်ပယီၤလၢ်ခီဒီး ကဘၣ်တၢ်ကိးအီၤလၢမိၢ်ကညီရၤမညါကီၢ်န့ၣ်လီၤ. တၢ်လီၤဆီတမံၤလၢအတမၤညီနုၢ်အသးမ့ၢ်ဝဲ မိၢ်အတၢ်ဃ့ထီၣ်ကီၢ်န့ၣ် ကညီတဖၣ်အၢၣ်လီၤဆီၣ်ထွဲဝဲ, ဒီးကညီအတၢ်ဃ့ထီၣ်န့ၣ် မိၢ်တဖၣ်အၢၣ်လီၤဆီၣ်ထွဲဝဲ, ဒီးလၢတၢ်အၢၣ်လီၤအံၤ လၢအဘၣ်တၢ်တီၣ်အီၤဆူစၢၤဘးအူအအိၣ်န့ၣ် မိၢ်ခိၣ်နၢ်ဖးဒိၣ်လၢအမ့ၢ် နိုင်လှမော် ဒီး မိၢ်ဘိဆိၣ်ခံဂၤလၢာ် ဆဲးလီၤမံ ကညီခိၣ်နၢ်တဖၣ်အဂီၢ် သရၣ်သးထိၣ် မါကၠ့ထူအီၤ, စီၤနီထၢၣ်ဘှါဒီး စီၤကၠီစၢၣ်တၢၣ် မ့ၢ်ဖိမံၤတဖၣ်ဆဲးလီၤမံန့ၣ်လီၤ. ဖဲ 1949 နံၣ် လါယူၤနံၤအရံၣ် 31 သီ ကညီစုကဝဲၤတၢ်ပၢၢ်ဆၢတၢ်ဒုးကဲထီၣ်န့ၣ် မိၢ်ဖိတဖၣ်ဂဲၤဆၢထၢၣ်ဒုးသကိးတၢ်ဒီးကညီဖိတဖၣ် ထီဒါပယီၤကလုာ်ဒူၣ်န့ၣ်လီၤ. တမ့ၢ်ထဲလၢခိခိၣ်ပှၢ်လၢ်ကျါ ခိခိၣ်ကီၢ်ရ့ၣ်ကီၢ်ဆၣ်တဖၣ်အပူၤဘၣ်. မ့မ့ၢ်ဖဲသုးတၢ်မၤစၢၤလိာ်ဝဲလၢအ့စ့ၣ်အခါ မိၢ်ဆှၢထီၣ်စ့ၢ်ကီးအသုးဖိသံၣ်ဖိ ဒီးမိၢ်အပှၤကလုာ်သံတ့ၢ်ဝဲဖဲအ့စ့ၣ်တၢ်ဒုးပျီတနီၤစ့ၢ်ကီးန့ၣ်လီၤ. တုၤမ့ၢ်တၢ်ပၢၢ်ဆၢစးထီၣ်သတးဒီး မိၢ်ခိၣ်နၢ်ဖးဒိၣ်ခံဂၤလၢပပာ်ဖျါထီၣ်လၢထးအကစၢ်ဒၣ်ဝဲ မ့ၢ်တနုာ်လီၤတၢ်ပၢၢ်ဆၢတၢ်ဒုးသနာ်က့ အခိၣ်အနၢ်ဒီးအပှၤလၢတၢ်ဖီလာ်ခံဖုလၢာ် နုာ်လီၤသကိးတၢ်ပၢၢ်ဆၢဒီး ကရၢပူၤခိၣ်နၢ်လၢအတီခိၣ်ရိၣ်မဲတၢ်တဖၣ် မ့ၢ်ဝဲ နိုင်ဘလွေး, နိုင်ငွေသိန်း, နိုင်သိန်းမောင်, နိုင်ထွန်းသိန်း ဒီးမိၢ်သရၣ်မုၣ်ဖိ တောင်ဇာ, ညီညွတ်သောမွန်အစည်းအရုံး ကရၢတခီ နိုင်အောင်ထွန်း, နိုင်ထွန်းမောင်, နိုင်စိုးနိုး ဒီးအဂၤတဖၣ် ပာ်ဃုာ်ဝဲလၢတၢ်တီခိၣ်ရိၣ်မဲအပူၤန့ၣ်လီၤ. ကညီတဖၣ်ဒုးထီဒါပယီၤကလုာ်ဒူၣ်သနူဒီး ပယီၤကလုာ်ဒူၣ်တဖၣ်ဘၣ်ဆၣ် ဖဲအမၤနၢၤတၢ်ဒီးန့ၢ်စိန့ၢ်ကမီၤအခါ သးပ့ၤနီၣ်ကွံာ်တၢ်လၢအတူၢ်ဘၣ်ခီၣ်ဘၣ်တဖၣ် သးပ့ၤနီၣ်အတၢ်အၢၣ်လီၤအီလီၤတဖၣ်ဒီး ကဲထီၣ်ကညီကလုာ်ဒူၣ်သနူန့ၣ်လီၤ. အဂ့ၢ်န့ၣ် ဖဲ 1949 နံၣ် လါယူၤ 14 သီ တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အခါန့ၣ် တၢ်တဘိးဘၣ်သ့ၣ်ညါ တၢ်တတၢာ်ပီၣ်ဒီးမိၢ်ဖိတဖၣ်နီတစဲး, တၢ်တကွဲမိၢ်ခၢၣ်စးနီတဂၤဘၣ်. တၢ်အၢၣ်လီၤစံၣ်ညီၣ်ဝဲလၢမုၢ်ထီၣ်ကီၢ်တခီအံၤ, ကီၢ်ရ့ၣ်တဘ့ၣ် ကဒုးအိၣ်ထီၣ်သုးက့တက့ၢ်. ဒီးကညီဟံးစိကမီၤလၢတၢ်ပၢတၢ်ပြးဒီး သုးလၢမုၢ်ထီၣ်ကီၢ်ခဲအံၤခဲလၢာ် မိၢ်အသုးလၢအိၣ်လၢဒူသတူၢ်န့ၣ် ပာ်ဖှိၣ်အသးဒ်သုးရ့ၣ်တရ့ၣ်လၢ ဒူသတူၢ်သုးက့အဖီလာ်ဒီး မိၢ်အသုးလၢမီၣ်လမၠဲၣ်ကီၢ်ရ့ၣ်တဖၣ်န့ၣ် ကပာ်ဖှိၣ်အသးဒ်သုးရ့ၣ်တရ့ၣ်လၢမီၣ်လမၠဲၣ်သုးက့အဖီလာ်, မိၢ်အသုးအဖီလာ်, မိၢ်အသုးခိၣ်သုးနၢ်ဒီး အပှၤကလုာ်ခဲလၢာ်ကဘၣ်အိၣ်ဒၣ်လၢကညီတၢ်ပၢၢ်ဆၢအဖီလာ်န့ၣ်လီၤ. မိၢ်ခံဖုလဲၣ်နုာ်လီၤစုကဝဲၤတၢ်ပၢၢ်ဆၢဘၣ်ဆၣ် တၢ်သဘံၣ်ဘုၣ်အိၣ်ဝဲလၢခိၣ်နၢ်တဖၣ်အကျါတလီၢ်လီၢ်န့ၣ်လီၤ. မ့ၢ်လၢဒုၣ်ဒါတဖၣ် ထီၣ်ဒုးမၤနၢၤမိၢ်ဖိတဖၣ်တၢ်လီၢ်တၢ်ကျဲ, တၢ်လီၢ်တဖၣ်အိၣ်လၢကျဲမုၢ်ခိၣ် တၢ်လဲၤတၢ်က့ၤညီမ့ၢ်ပျီပူၤတဖၣ်အဃိ, လၢမီၣ်လမၠဲၣ်, မူဒိၣ်, ကြူပံၤ ဒ်န့ၣ်အသိးတဖၣ် ဆီလီၤတၢ်ပၢၢ်ဆၢအလီၢ်လၢ မိၢ်ဒူသဝီပူၤတသ့လၢၤအဃိ ဘၣ်တၢ်ကျဲၤဟ့ၣ်လီၤအီၤလၢ ကညီတၢ်လီၢ်တနီၤလၢကၠၣ်အ့ကီၢ်ဆၣ်အပူၤန့ၣ်လီၤ. ဒ်လၢကညီတၢ်ပၢၢ်ဆၢပူၤအိၣ်ဒီးသုးဒိၣ်စိသနူအသိး, မိၢ်တၢ်ပၢၢ်ဆၢပူၤ တၢ်တမံၤဃီအိၣ်ဝဲဒီး မိၢ်ခိၣ်နၢ်ဒီးမိၢ်ကမျၢၢ်လၢကၠၣ်အ့ကီၢ်ဆၣ်အပူၤတဖၣ် တလူတၢ်ဘျၢတဖၣ်ဘၣ်အဃိ တၢ်သဘံၣ်ဘုၣ်ကဲထီၣ်လၢ မိၢ်ဒီးကညီဘၢၣ်စၢၤတလီၢ်လီၢ်စ့ၢ်ကီးန့ၣ်လီၤ. လၢဒူသတူၢ်ကီၢ်ရ့ၣ်ပူၤလၢ ဘိၣ်စိအစိမ့ၢ်ဂ့ၤ, လ့ထ့ၣ်အစိမ့ၢ်ဂ့ၤ, ကမျၢၢ်တဖၣ်လၢအမ့ၢ်မိၢ်မ့ၢ်ဂ့ၤ, ကညီမ့ၢ်ဂ့ၤ, ဘၣ်အိၣ်လၢသုးတၢ်စိကမီၤအဖီလာ်န့ၣ်လီၤ. လၢ 1952 နံၣ်န့ၣ် နၢ်ရွှေကြည် ဟးထီၣ်ဘၣ်လၢဃိာ်ပူၤတကျဲကျဲဒီး ပီၢ်ရီစီၤဖိဆံး စကီၤဝါခိၣ်, ဒီးသရၣ်သးဒ့ၣ် စကီၤသူခိၣ်, ဒီးဟဲက့ၤတဘျီဃီဆူ မိၢ်တၢ်ပၢၢ်ဆၢဒီး တုၤမ့ၢ်အတုၤလၢမိၢ်တၢ်ပၢၢ်ဆၢအလီၢ်ဒီး စူရိအိၣ်ဖှိၣ်မိၢ်ခံဖုလၢာ်ဒီး တုၤကဲထီၣ်ခံကရၢန့ၣ်လၢ မိၢ်ထံဖိကီၢ်ဖိကရၢ မိၢ်ပျံၤသူတၢ်အူန့ၣ်လီၤ. ဖဲ 1953 လါမးရှး 27 သီန့ၣ် မိၢ်တဖၣ်ဘိးဘၣ်ပာ်ဖျါဝဲလၢ အဒုးအိၣ်ထီၣ်မိၢ်အထံအကီၢ် အမိၢ်အပဒိၣ်ပပှၢ်ဒီးဆှၢန့ၢ်လံာ်ပာ်ဖျါဆူကညီခိၣ်နၢ်အအိၣ်န့ၣ်လီၤ. ကီၢ်သူလ့ၤလီၢ်ခၢၣ်သးပဒိၣ် တူၢ်လိာ်မၤစၢၤဆီၣ်ထွဲမိၢ်ဖိတဖၣ်အတၢ်ဒုးအိၣ်ထီၣ် ထံကီၢ်ဒီးတၢ်ပၢတၢ်ပြးဒီး ဘိးဘၣ်သ့ၣ်ညါဝဲ ခီဖျိကီၢ်သူလ့ၤတၢ်ရၤလီၤတၢ်ကလုၢ်လၢကလံၤအကျါန့ၣ်လီၤ. ကီၢ်ရ့ၣ်ခိၣ်နၢ်တနီၤ တအၢၣ်လီၤတူၢ်လိာ် KGB အတၢ်ကျဲၤဘၣ်ဒီး တၢ်ကျဲၤဃူကျဲၤဖိးက့ၤတၢ်ဂ့ၢ်အံၤလၢ မဲာ်ကိၢ်နါကိၢ်ဒၣ်လဲာ်န့ၣ်လီၤ. မိၢ်လၢမီၣ်လမၠဲၣ်တခီ ဃုထၢထီၣ်အခိၣ်အနၢ်ဒီး ဒုးအိၣ်ထီၣ်အသုးက့ခံဖု မ့မ့ၢ်မိၢ်လၢဒူသတူၢ်ကီၢ်ရ့ၣ်တခီ မၤတၢ်တသ့နီတမံၤဘၣ်. အိၣ်ဒၣ်လၢကီၢ်သူလ့ၤတၢ်ပၢဒီးသုးအဖီလာ်အဃိ ဒူသတူၢ်မိၢ်ခိၣ်နၢ်ဒီးသုးတနီၤ က့ၤသုးအသးဆူမီၣ်လမၠဲၣ်တကပၤန့ၣ်လီၤ. လၢ 1953 နံၣ် လါယူၤအပူၤန့ၣ် မိၢ်အခိၣ်နၢ်တဖၣ် ဆှၢအခၢၣ်စး တၢ်ရ့လိာ်မုာ်လိာ်ကရၢတဖုဆူ ကီၢ်သူလ့ၤလီၢ်ခၢၣ်သး ဒီးလၢမိၢ်ဒီးကီၢ်သူလ့ၤလီၢ်ခၢၣ်သး တၢ်အိၣ်ဖှိၣ်သကိးအပူၤန့ၣ် တၢ်မၤန့ၢ်ထူမီၣ် မိၢ်လီၢ်ခၢၣ်သးကရၢခိၣ်ခၢၣ်စး ဒီးမ့မီၣ် ကညီလီၢ်ခၢၣ်သးကရၢခိၣ်ခၢၣ်စး အတၢ်အၢၣ်လီၤလံာ်ဃံးဃာ်န့ၣ်လီၤ. တၢ်ဂ့ၢ်အကါဒိၣ်လၢလံာ်တၢ်အၢၣ်လီၤအပူၤတဖၣ်န့ၣ်မ့ၢ်ဝဲ တၢ်ဒုးအိၣ်ထီၣ်မိၢ်ကညီလီၢ်ခၢၣ်သးကမံးတံာ် မၤသကိးတၢ်တဖု, တၢ်ဂ့ၢ်မ့ၢ်ပၢၢ်ထီၣ်လၢပှၤခံကလုာ်အဘၢၣ်စၢၤဒီး လီၢ်ခၢၣ်သးကမံးတံာ်မၤသကိးတၢ်ကွၢ်သုးကျဲၤက့ၤဝဲ, လီၢ်ခၢၣ်သးကမံးတံာ်မၤသကိးတၢ်အဝဲလီၢ်န့ၣ် ဘၣ်တၢ်ပာ်အီၤလၢမၠးဝတံၣ်ဖဲ မိၢ်ဒီးကညီလီၢ်ခၢၣ်သးခိၣ်နၢ် ခၢၣ်စးတကပၤတဂၤစုာ်စုာ်ကအိၣ်ဝဲထီဘိန့ၣ်လီၤ. ဖဲ 1956 နံၣ် တၢ်ဒုးအိၣ်ထီၣ်ကလုာ်ကရၢဖိအမံၤလၢ ဒလညတ ဒီမိုကရက်တစ်လူမျိုးများညီညွတ်ရေးတပ်ဦး DNUF န့ၣ် မိၢ်ခိၣ်နၢ်တဖၣ်ဟဲထီၣ်ဝဲဒီး ဘၣ်သးအၢၣ်လီၤဝဲလၢတၢ်သူၣ်စူၤသးဂဲၤဖးဒိၣ်အပူၤန့ၣ်လီၤ. ဖဲ 1958 နံၣ်န့ၣ် ဒ်ဒုၣ်ဒါတၢ်ကျဲၤတၢ်လဲလိာ်စုကဝဲၤဒီး ဒီမိုကရေစီအသိးန့ၣ် မိၢ်ပျံၤသ့တၢ်အူ ဒီဖုဒီကရၢဟ့ၣ်လီၤကွံာ်အသး ပာ်လီၤတၢ်စုကဝဲၤလၢတၢ်က့ၤမၤသကိးတၢ်ဒီးဒုၣ်ဒါဖဆပလပဒိၣ်န့ၣ်လီၤ. နၢ်ရွှေကြည်တဂၤဟဲတုၤအိၣ်လၢကညီတၢ်ပၢၢ်ဆၢဟီၣ်ကဝီၤအဃိ အိၣ်တ့ၢ်ဝဲန့ၣ်လီၤ. ဒ်န့ၣ်အသိးလၢမိၢ်မီၣ်လမၠဲၣ်တခီ နၢ်တအိဒီးတမါန့ၣ် အသုးဖိစိာ်စုကဝဲၤကဘၣ် 50 ဂၤအိၣ်တ့ၢ်စ့ၢ်ကီးလီၤ. ဖဲန့ၣ်အခါ KNU ပၣ်တံၣ်ကီၢ်ခီကမံးတံာ်သုးခိၣ်တၢ်အၢၣ် လဲၤလီၤဆူကီၢ်ရ့ၣ်ဃုအဆၢကတီၢ်အဃိ ဒ်သိးဒီးမိၢ်စုကဝဲၤအိၣ်တ့ၢ်တဖၣ် သုတလဲၤအသးကဆံးကဆှဲ လၢမုၢ်ပြံပြါ ဒီးဒုးဒံးဒုၣ်ဒါကသ့အဂီၢ် ဒ်ခိၣ်နၢ်တဖၣ်အတၢ်အၢၣ်လီၤအိၣ်ပာ်အသိး သုးခိၣ်တၢ်အၢၣ်ဟ့ၣ်ကူၣ်ဝဲလၢ မိၢ်အိၣ်တ့ၢ်တဖၣ် ကဒုးအိၣ်ထီၣ်မိၢ်ကီၢ်သီပၣ်တံၣ် မိၢ်ပျံၤသ့ပၣ်တံၣ် ဒီးအဝဲသ့ၣ်အၢၣ်လီၤဝဲဒီး မိၢ်ပျံၤသ့ပၣ်တံၣ် NMSP အိၣ်ထီၣ်ဝဲဒၣ်န့ၣ်လီၤ. လၢ 1959 နံၣ် တၢ်ဒုးအိၣ်ထီၣ်ကရၢဖိ မတညတ အမျိုးသားဒီမိုကရေစီညီညွတ်ရေးတပ်ပေါင်းစုအခါ မိၢ်ကီၢ်သီပၣ်တံၣ်နုာ်လီၤဝဲဒၣ်န့ၣ်လီၤ. မိၢ်ခိၣ်နၢ်ဒီးသုးလၢအိၣ်တ့ၢ်အါဂၤ မၤတၢ်ထီဒါကမျၢၢ်လၢကျဲအဘိဘိအဃိ ကညီမုၢ်မ့ၢ်တပာ်ဃုာ်ဒီး လဲၤလီၤဆူအဟီၣ်ကဝီၤတဘူၣ်တ န့ၢ်ဘၣ်. အပှၤကလုာ်ဒၣ်ဝဲ မိၢ်ကမျၢၢ်တဖၣ် တတူၢ်လိာ်မိၢ်သုးလၢထီဒါကမျၢၢ်တဖၣ်ဘၣ်အဃိ ကၠဲးမရီကီၢ်ဆၣ်လၢအမ့ၢ်မိၢ်အတၢ်လီၢ်န့ၣ် ကီၢ်သူလ့ၤတၢ်အံးကွၢ်ပၢအီၤတစိၢ်တလီၢ်န့ၣ်လီၤ. ဖဲ 1963 နံၣ်န့ၣ် ဒုၣ်ဒါန့ၣ်ဝ့ ကိးတၢ်ထံၣ်လိာ်သကိးသးလၢထံကီၢ်ပူၤ တၢ်မုာ်တၢ်ခုၣ်အခါ မိၢ်, ကရ့ၣ်နံၣ်ဒီးကညီသၢဖု လဲၤသကိးဝဲဒၣ်ဒ်ကရၢသၢဖုအသိးန့ၣ်လီၤ. ဖဲတၢ်ထံၣ်လိာ်သးဒီးဒုၣ်ဒါဟးဂီၤကွံာ်အလီၢ်ခံ 1964 နံၣ်န့ၣ် မိၢ်သးစၢ်ဒီးကၠိဖိအါဂၤနုာ်လီၤမိၢ်စုကွဲးတၢ်ပၢၢ်ဆၢဒီး ဖဲ 1967 နံၣ်န့ၣ် မ့ၢ်လၢအဝဲသ့ၣ်အကျိၣ်စ့တၢ်ဟဲနုာ်တဖၣ် ဂ့ၤထီၣ်ဝဲအဃိ ပှ့ၤန့ၢ်တၢ်စုကဝဲၤတကပၤဒီး အဂံၢ်အဘါထီၣ်ပီၢ်ပီၢ်န့ၣ်လီၤ. ဖဲ 1968 နံၣ်န့ၣ် ကရၢဃိာ်နဲၣ်ရွှ့ၣ်က့ၤ ဘၣ်လဲၤကူစါသးလၢကီၢ်ချၢဒီး က့ၤတတုၤလၢၤဆူအပှၤဒၣ်ဝဲအအိၣ်အါကဲၣ်ဆိးလၢၤဘၣ်. ဖဲ 1970 နံၣ် တၢ်ထုကဲထီၣ်လၢ တလညတ တိုင်းရင်းသားလူမျိုးပေါင်းစုံညီညွတ်ရေးတပ်ပေါင်းစု ကရၢဖိၣ်န့ၣ် အဝဲသ့ၣ်နုာ်လီၤဝဲဒီး နဲၣ်ရွှ့ၣ်က့ၤဘၣ်တၢ်ဃုထၢထီၣ်အီၤဒ်ကရၢဖိၣ်နဲၣ်ရွဲၣ်အသိးန့ၣ်လီၤ. ဒုၣ်ဒါန့ၣ် ဒ်သိးကမၤလီၤဖးမိၢ်ကမျၢၢ်ဒီး မၤဟးဂီၤမိၢ်တၢ်ပၢၢ်ဆၢအဂီၢ်န့ၣ် ဟ့ၣ်မိၢ်ကီၢ်စဲၣ်လၢအပာ်ဃုာ် မီၣ်လမၠဲၣ်ကီၢ်ရ့ၣ်ဒီး ဒူသတူၣ်ကီၢ်ရ့ၣ် ဖဲ 1974 နံၣ်န့ၣ်လီၤ. ဘၣ်ဆၣ်မိၢ်ခိၣ်နၢ်ဒီးကမျၢၢ်တဖၣ် ထံၣ်သ့ၣ်ညါဝဲလၢမိၢ်ကီၢ်စဲၣ်မ့ၢ်ဒၣ်အဘျၣ်န့ၣ်လီၤ. မိၢ်ကီၢ်စဲၣ်လၢဒုၣ်ဒါဟ့ၣ်ဝဲအကျါ ဒူသတူၣ်ကီၢ်ရ့ၣ်အပူၤန့ၣ် ကညီဒီးပအိၣ်အိၣ်ဝဲဂီၢ်မုၢ် လ့ၣ်မဲာ်အူကျဲမုၢ်ထီၣ် တုၤဃိၣ်လိာ်ကျိန့ၣ် အိၣ်ဒၣ်ဆှါဆှါလီၤ. ခဲအံၤမိၢ်တၢ်ပၢၢ်ဆၢမၤသကိးတၢ်ဒီး ပၠံၣ်ဆံးပၣ်တံၣ် ဒီးကလုာ်ဒူၣ်တၢ်အိၣ်ဖှိၣ်လၢအကဘၣ်တၢ်ကွၢ်အီၤလၢ KNU လီၢ်ခၢၣ်သးလၢ 1975 နံၣ်မ့ၢ်ဂ့ၤ, 1976 နံၣ်မ့ၢ်ဂ့ၤ, မိၢ်လီၢ်ခၢၣ်သးခိၣ်နၢ်တဖၣ် ဟဲထီၣ်ဝဲသနာ်က့ တနုာ်လၢကလုာ်ဒူၣ်ကရၢဖိၣ်လၢတၢ်ဒုးအိၣ်ထီၣ်အီၤဒံးဘၣ်. ခိၣ်နၢ်လၢတၢ်ဂီၤဂ့ၤတဖၣ်မ့ၢ် ပှၤဃုဖးလံာ်ဖးလဲၢ်ဒီး မၤလိသ့အသးတဖၣ်အဃိ အတၢ်ထံၣ်ဂ့ၤဝဲဘၣ်ဝဲဒီး ကပာ်ဖှိၣ်အဂံၢ်အဘါလၢခဲအံၤ ပှၤခဲလၢာ်အိၣ်ဝဲ 300 ဘျဲၣ်န့ၣ်လီၤ. အခိၣ် 5, ယိၤကလုာ်ဒူၣ်တဖၣ်အတၢ်ပၢၢ်ဆၢ. ပှၤယိၤဖိတဖၣ်န့ၣ် မ့ၢ်ပှၤတကလုာ်လၢအအိၣ်ဒီးအတၢ်စံၣ်စိၤတဲစိၤ အလိၣ်အပာ် အခူအဝ့ၢ်အနုာ်အစီန့ၣ်လီၤ. လၢကီၢ်ပယီၤပူၤအံၤ အဝဲသ့ၣ်အိၣ်လၢယိၤကီၢ်စဲၣ်, ကခ့ၣ်ကီၢ်စဲၣ်ဒီး လၢကီၢ်ပယီၤလၢ်ခီ လၢတၢ်လီၢ်တဘျုးတီၤ, တောင်ငူ၊ ဖြူး၊ ရွှေကျင်၊ ဖာပွန်၊ သာယာဝတီ၊ အူကီၢ်၊ တဲကၠံ၊ ဝဲနချောင်းတဖၣ်, တကးဘၣ်အမဲာ်ညါ အိၣ်ဝဲလၢကီၢ်တရူး, Cambodia, လၤအိၣ်ဒီးကၠီၣ်တဲၣ်ကီၢ် ဂီၤမုၢ်ဂီၤပၤဒီး မ့ၢ်ကလုာ်ဖးဒိၣ်တကလုာ်န့ၣ်လီၤ. ကီၢ်ပယီၤအထံကီၢ်သဲစးတၢ်ဘျၢမိၢ်ပှၢ်လၢ ဘၣ်တၢ်ကွဲးအီၤဆိကတၢၢ်န့ၣ် ပာ်လီၤဝဲလၢကီၢ်ပယီၤန့ၢ်တၢ်သဘျ့အနံၣ် 10 အလီၢ်ခံ ယိၤကီၢ်မ့ၢ်အဲၣ်ဒိးထုးဖးအသးဒီး ကီၢ်ပယီၤထုးဖးဝဲသ့န့ၣ်လီၤ. 1955 နံၣ်န့ၣ် ပယီၤကလုာ်ဒူၣ်လၢအပၢတၢ်ဆှၢတၢ်အသုးအသံၣ်ဂီၤမုၢ်ဂီၤပၤ လဲၤဆူယိၤကီၢ်စံးဝဲလၢအကဟီထီၣ်ကွံာ် တရူးဝးလၢထံလီၢ်ကီၢ်ပူၤအံၤန့ၣ်လီၤ. ဘၣ်ဆၣ် နီၢ်နီၢ်တခီ မ့ၢ်အပျံၤဘၣ်ယိၣ်စီၤပၤတဖၣ်ဒီး ယိၤထံဖိကီၢ်ဖိတဖၣ်လၢအဟူးဂဲၤထီၣ်ဒီး အဝဲသ့ၣ်ဆှၢထီၣ် သုးဖိသံၣ်ဖိတဖၣ် ဒ်သိးကဆီၣ်တံၢ်မၤနၢၤပှၤယိၤဖိတဖၣ်န့ၣ်လီၤ. ဖဲ 1956 နံၣ်န့ၣ် ယိၤစီၤပၤတနီၤ ဃုာ်ဒီးသီခါစီၤသီတနီၤ ဒီးယိၤပှၤသးစၢ်သူၣ်ဆူၣ်သးဂဲၤတနီၤ အိၣ်ဖှိၣ်သကိးဝဲဖဲမၤရဲၣ်န့ၣ်လီၤ. အဝဲသ့ၣ်ကတိၤပာ်ဖျါထီၣ် ပယီၤကလုာ်ဒူၣ်လၢပၢတၢ်တဖၣ် အတၢ်ဆီၣ်ဘံၣ်ဆီၣ်ဘၢတဖၣ် ပယီၤပၢတၢ်တဖၣ် တမၤဒ်အတၢ်အၢၣ်လီၤအီလီၤ, တမၤဒ်ပ့းလိာ်လံာ်တၢ်အၢၣ်လီၤအီလီၤဘၣ်. နုာ်လီၤဂီၤစုဂီၤခီၣ်လၢ ယိၤကီၢ်အတၢ်ဂ့ၢ်တၢ်ဝီတဖၣ်အါမးအဃိ အဝဲသ့ၣ်အၢၣ်လီၤသကိးဝဲလၢ ကဂဲၤလိာ်ဝဲလၢ တၢ်န့ၢ်တီတုၤသိး, တၢ်န့ၢ်တၢ်သဘျ့ဒီး တၢ်န့ၢ်တၢ်ခွဲးတၢ်ယာ်အလၢအပှဲၤ, ဒီးဂဲၤလိာ်ဝဲမ့ၢ်တန့ၢ်ဒီး ကထိၣ်ဂဲၤထီၣ်ယိၤကလုာ်ဖိတဖၣ်လၢ ကဖီၣ်ထီၣ်စုကဝဲၤလၢကတုၤန့ၢ်တၢ်သဘျ့အဂီၢ်န့ၣ်လီၤ. ဖဲ 1958 နံၣ်ထီၣ်သီအခါန့ၣ် ယိၤဖၠၣ်စိမိၣ်ကၠိဖိသးစၢ်တဖၣ် ကိးကမျၢၢ်အတၢ်အိၣ်ဖှိၣ် ဖဲဝ့ၢ်တကူၣ် ဝ့ၢ်မုၢ်ဘျီၣ်ဒိၣ်အပူၤဒီး ပာ်ဖျါထီၣ်ယိၤကီၢ်ဒီးပှၤယိၤဖိတဖၣ်အတၢ်တူၢ်ဘၣ်ခီၣ်ဘၣ်တဖၣ်န့ၣ်လီၤ. တနံၤဃီအဝဲန့ၣ် ယိၤဖၠၣ်စိမိၣ်ကၠိဖိတဖၣ် ထုးထီၣ် magazine တဘ့ၣ် ကိးဝဲအမံၤလၢယိၤသးစၢ် Thai Youth ဒီးကွဲးတၢ်လၢအထိၣ်ဟူးထီၣ်ဂဲၤထီၣ်ကလုာ်အသးတဖၣ်န့ၣ်လီၤ. ဖဲ 1958 နံၣ်ဖးဖီအဆၢကတီၢ် ကိးယိၤအတၢ်အိၣ်ဖှိၣ်ဖဲသံၣ်ဘီ ပာ်တဒၢတၢ်အိၣ်ဖှိၣ်အမံၤဒ် ကကတိၤတၢၣ်ပီၣ်သကိးယိၤအလံာ်လဲၢ်ဒီး တၢ်ဆဲးတၢ်လၤတဖၣ်အဂီၢ်, ဘၣ်ဆၣ်နီၢ်နီၢ်တခီ မ့ၢ်ယိၤတဖၣ်ကခါထီၣ်အခီၣ်ဒ်လဲၣ်အဂီၢ်, ဒီးအတၢ်ဂ့ၢ်လၢတၢ်အိၣ်ဖှိၣ်တဘျီန့ၣ် မ့ၢ်ဒၣ်တၢ်ဟံးထီၣ်စုကဝဲၤဒီးတၢ်ဒုးန့ၣ်လီၤ. ဖဲ 1958 နံၣ် လါမ့ၤ 21 သီန့ၣ် စီၤနွဲၣ်တီခိၣ်ရိၣ်မဲဝဲပှၤ 50 ဂၤဒီး စးထီၣ်စုကွဲးတၢ်ဒုးန့ၣ်လီၤ. အဝဲသ့ၣ်ဒုးအိၣ်ထီၣ်အတၢ်ကရၢကရိလၢအကိးဝဲလၢ နွံဆံးဟၣ်အခီပညီမ့ၢ် ပှၤသးစၢ်ဒူစဃဲးဖိကရၢန့ၣ်လီၤ. မ့ၢ်လၢပယီၤသုးဖိလၢအဆှၢထီၣ်ဆူယိၤကီၢ်တဖၣ် မၤအၢမၤသီမၤတရီတပါယိၤကီၢ်ဖိတဖၣ် ဒိၣ်ဒိၣ်မုၢ်မုၢ်လၢကျဲအဘိဘိအဃိ ယိၤတၢ်ပၢၢ်ဆၢတၢ်ဒုးအိၣ်ထီၣ်ဖဲသမူယိၤကီၢ်စဲၣ်န့ၣ်လီၤ. ဖဲ 1959 နံၣ် စးထီၣ်သီန့ၣ် ဘိၣ်မီၣ် ဘိၣ်ကၠီၣ်ထူတဖၣ် ဒုးမၤန့ၢ်ဝ့ၢ်တၢယါဒီး မါကီၣ်တဖၣ်န့ၣ်လီၤ. ပိာ်ကါယွဲၢ်အခီပညီ ပိာ်ခၣ်ဆူၣ် ဒီးမ့ၢ်ပိာ်ပာ်လၢ လါၡိလ့ၣ်မ့ၣ်အူကျဲ မၤပိာ်ဖးထီၣ်ဝဲသုး လ့ၣ်မ့ၣ်အူတခိၣ်လဲၤတၢ်လၢသုးဖိသံၣ်ဖိဂီၢ်မုၢ်ဒီး ဒိးဝဲန့ၣ်လီၤ. ဖဲ 1959 နံၣ်စ့ၢ်ကီး ယိၤဖၠၣ်စိမိဂီၢ်မုၢ်ဃုာ်ဒီး ကၠိဖိလၢတၢ်လီၢ်တဘျုးတီၤ နုာ်လီၤလၢပှၢ်ပူၤ လဲၤပာ်ဖှိၣ်သကိးအသးဒီး စီၤနွဲၣ်ဒီးပှၤစိာ်စုကဝဲၤ အိၣ်ထီၣ်လၢအကထိဘျဲၣ်န့ၣ်လီၤ. တ့ၢ်ဖ့ၣ် စီၤနွဲၣ်ကဲထီၣ်သုးမီၤစိရိၤသုးဟီၣ်ခိၣ်ကစၢ်သနူ တတၢၣ်ပီၣ်တၢၣ်ပီသကိးတၢ်ဒီး မၤဖဲအသး ပှၤသးစၢ်တဖၣ် မ့ၢ်တၢၣ်ပီၣ်တၢၣ်ပီတၢ်ဒီးအီၤ ဟ့ၣ်ကူၣ်အီၤဟ့ၣ်ဖးအီၤ ဒီးအဝဲတတူၢ်လိာ်ဘၣ်အမဲာ်ညါ မၤအၢထီၣ်အသးနးန့ၢ်အလီၢ်အဃိ တၢ်သဘံၣ်ဘုၣ်အိၣ်ထီၣ်ဝဲဒၣ်န့ၣ်လီၤ. ပှၤဖၠၣ်စိမိကၠိဖိတဖၣ်ကဲထီၣ်က့ၤခံဖု တဖုတခီမၤသကိးတၢ်ဒီးစီၤနွဲၣ်တသ့ဘၣ်အဃိ ကဟးထီၣ်လၢစီၤနွဲၣ်အစုဖီလာ်ဒီး ကမၤက့ၤဒၣ်အတၢ်လီၤ. အဂၤတဖုတခီ စီၤနွဲၣ်စးထီၣ်တၢ်ပၢၢ်ဆၢအဃိ ကဝံသးစူၤမၤသကိးတၢ်ဒီး သူၣ်ထီၣ်အတၢ်တီခိၣ်ရိၣ်မဲကယီကယီ တၢ်အိၣ်ဖှိၣ်မ့ၢ်အိၣ်လၢခံဒီး တၢ်ကထီၣ်ဒၣ်ပှၤအကြၢးကတၢၢ်န့ၣ်လီၤ. ပှၤအခီၣ်ထံးတဖုလၢအဘၣ်တၢ်တီခိၣ်မဲအီၤလၢ စဲပၣ် ခဲအံၤ စီၤဘီထၣ် ဆဲစး ခဲအံၤစ့ၣ်တ့ၢ်တဖၣ်န့ၣ် ဟးထီၣ်လၢစီၤနွဲၣ်အဖီလာ် က့ၤထီၣ်ဆူသံၣ်ဘီတကပၤလီၤ. လၢအခီၣ်ထံးအစုကဝဲၤတအိၣ် ပှၤပိာ်အခံတအိၣ်သနာ်က့ ကျဲးစၢးမၤသကိးတၢ်ကရၢကရိ ဖီၣ်ကမျၢၢ်အဃိ အဂံၢ်အဘါထီၣ်ကယီကယီ အသုးသံၣ်ဒီးအစုကဝဲၤတဖၣ်အါထီၣ်ဒီး လၢခံအသုးအိၣ်ပှဲၤထီၣ်အသုးရ့ၣ်လွံၢ်ရ့ၣ် ကိးအမံၤလၢ SSIA ယိၤကီၢ်တၢ်သဘျ့သုးမုၢ်ဒိၣ်ဒီး လၢခံအဝဲသ့ၣ်စံးဝဲလၢ ယိၤကီၢ်န့ၣ် မ့ၢ်ကီၢ်သဘျ့လၢပျၢၤလံၤလံၤအဃိ တလိၣ်တၢ်ဒုးလၢတၢ်သဘျ့အဂီၢ်သတးဒီး ကိးက့ၤအသုးအမံၤလၢ SSA ယိၤကီၢ်သုးမုၢ်ဒိၣ်န့ၣ်လီၤ. ပှၤခံဖုတဖုလၢဘၣ်တၢ်တီခိၣ်ရိၣ်မဲအီၤ တုၤခဲအံၤ လၢကီၢ်ခါဒီးစီၤလံးတဖၣ်န့ၣ် ပာ်လီၤအသးလၢကကျဲးစၢးမၤတၢ်လၢစီၤနွဲၣ်အဖီလာ်ဒီး ဘှီအီၤကယီကယီသနာ်က့ စီၤနွဲၣ်အတၢ်မၤတတီတတြၢ် တၢ်ဟံးစိဟံးကမီၤတလၢကိးမံၤအဃိ အဝဲသ့ၣ်ဟးထီၣ်လၢစီၤနွဲၣ်အဖီလာ် လဲၤဆူမိၢ်နဲၣ်လ့ခ့တကပၤ ဒုးအိၣ်ထီၣ်အသုးဒၣ်ဝဲကိးဝဲလၢ SNIA ယိၤကလုာ်တၢ်သဘျ့သုးမုၢ်ဒိၣ်န့ၣ်လီၤ. လၢကၠဲတိၢ်မုၢ်ထီၣ်တခီ စိၤခါငါ တီခိၣ်ရိၣ်မဲအိၣ်ဒီးအသုးမုၢ်လၢအကထိ အခီၣ်ထံးမၤသကိးတၢ်ဒီးစီၤနွဲၣ်သနာ်က့ စီၤနွဲၣ်ပာ်ထီၣ်ထီအသး ဟံးတၢ်စိကမီၤတဂၤဧိၤအဃိ တၢ်သဘံၣ်ဘုၣ်အိၣ်ထီၣ်ဝဲန့ၣ်လီၤ. ကညီခိၣ်နၢ်လၢအလဲၤဟ့ၣ်ကူၣ်ဟ့ၣ်ဖး နွံဆံးဟံးတဖၣ် ပာ်ဃုာ်မူဆိကီၢ်ကစၢ် မၤဝဲတန့ၢ်ဘၣ်ဒီး တၢ်လီၤဖးအိၣ်ထီၣ် ခီၣ်ခါက့ၤထီၣ်ဝဲဆူကၠဲထိၣ်အဝဲဘၣ်ဆၣ် ဟံးတၢ်စိတၢ်ကမီၤလၢအဂီၢ်ဒၣ်ဝဲ မၤတၢ်တီဒါကမျၢၢ်ဒီး အပှၤတၢ်ဖီလာ်တဖၣ်ဒီး တၢ်သဘံၣ်ဘုၣ်အါထီၣ်ဝဲဒၣ်လၢအကျါအဃိ တၢ်လဲၤထီၣ်လဲၤထီတအိၣ်ဘၣ်န့ၣ်လီၤ. တုၤမ့ၢ်ယိၤစးထီၣ်တၢ်စုကဝဲၤတၢ်ပၢၢ်ဆၢလံဒီး ဆှၢအခၢၣ်စးဆူကီၢ်သူလ့ၤကညီတၢ်ပၢၢ်ဆၢလီၢ်ခၢၣ်သး ဖဲန့ၣ်အခါ KRC ဟဲဃ့တၢ်ဟ့ၣ်ကူၣ်ဟ့ၣ်ဖးဒီး တၢ်မၤစၢၤဒီးဆၣ် တီတၢ်အၢၣ်လီၤ ယိၤခၢၣ်စးစဲးဆၣ် ကညီခၢၣ်စးလၢၢ်တီ ဘၣ်တၢ်မၤအီၤလၢတၢ်ကဒုသကိးတၢ်လၢတၢ်တီၤတုၤသိး ဒီးမၤစၢၤလိာ်သးကဒဲကဒဲ တုၤတၢ်သဘျ့အလၢပှဲၤန့ၣ်တစုန့ၣ်လီၤ. ဒ်တၢ်အၢၣ်လီၤအသိး ကညီတၢ်ပၢၢ်ဆၢဆၢကတီၢ် ဘိၣ်ဘါခ့ လၢမ့ၣ်ပိၢ်တၢ်ဒုးအဂီၢ်, ဘိၣ်ဘၣ်ဘၣ်လၢနီၢ်နဲၣ်ဖျါတၢ်ဆဲးကျိးလိာ်သးအဂီၢ်, စ့ၣ်ဖူညိၣ်လၢတၢ်ပၢတၢ်ပြးအဂီၢ်လၢအခီၣ်ထံးတဝီ, ဒ်ကမၤစၢၤယိၤတၢ်ပၢၢ်ဆၢဒီးလၢခံ, ဒ်သိးကမၤစၢၤတၢ်လၢသုးသံၣ်တခီအဂီၢ်, တၢ်ဆၢကတီၢ်သုးခိၣ်ကျၢၢ် ကီၢ်ထူ သုးခိၣ်စံပျ့ ဒီးလၢခံ မူဆိအကစၢ်ဒၣ်ဝဲ သုးခိၣ်ဒိၣ်စီၤအူဖ့ၣ်ဒီးပဒိၣ်ဝ့ၢ်ရ့ၣ်ကၠီၣ်တဖၣ် လဲၤထီၣ်ဆူယိၤကီၢ်ဒ်သိးကမၤစၢၤဟ့ၣ်ကူၣ်ဟ့ၣ်ဖးဒီး မၤသကိးတၢ်အဂီၢ်န့ၣ်လီၤ. ဖဲ 1964 နံၣ်န့ၣ် မဟါဒ့ၣ်ဝံၤစါဟ့ၣ်ခါ လၢအမ့ၢ်ကီၢ်ခိၣ်ကျၢၢ်လီၢ်လံ စီၤရွှ့ၣ်သဲအမါန့ၣ် ဟဲထီၣ်တုၤယိၤတၢ်ပၢၢ်ဆၢဒီး အဝဲကိးယိၤတၢ်ပၢၢ်ဆၢဖိတဖၣ်ခဲလၢာ် ဒ်သိးကပာ်ဖှိၣ်က့ၤအီၤဒီး ဒုးအိၣ်ထီၣ် ယိၤကီၢ်သုးကီၣ်ကးကရၢ ဖၠၣ်စိမိၤကၠိဖိလီၢ်လံၤတဖၣ် ပာ်ဒိၣ်ဘၣ်အီၤအဃိ SSA SSIA ဒီဖုပိာ်ထွဲအခံ ယိၤကရၢအဂၤတဖၣ် ထီၣ်တၢ်အိၣ်ဖှိၣ်အၢၣ်လီၤအသးလၢကမၤသကိးတၢ်ဘၣ်ဆၣ် စီၤနွဲၣ်ဒီးငါခါတဖၣ် တမၤပှဲၤအတၢ်အၢၣ်လီၤတမံၤ မဟါဒ့ၣ်ဝံၤတခီ ဟံးတၢ်စိတၢ်ကမီၤအါ သုးဟီၣ်ခိၣ်ကစၢ်သနူ ကျဲၤတၢ်တသ့လီၤဆီနီတမံၤဘၣ်အဃိ SSA တပိာ်လၢအခံ ဒီး SSWC ဟးဂီၤဝဲဒၣ်န့ၣ်လီၤ. ယိၤတၢ်ပၢၢ်ဆၢကရၢတဖၣ် ဒ်ပပာ်ဖျါထီၣ်လၢထးအသိး, မ့ၢ်လၢပယီၤသုးလၢအဘၣ်တၢ်ဆှၢထီၣ်အီၤဆူ ယိၤကီၢ်တဖၣ် အတၢ်မီၤဆူၣ်မၤစိၤမၤတရီတပါ ဒီးမၤသံမၤဝီတၢ်အါမးအဃိ, တုၤမ့ၢ်တၢ်ပၢဆှၢစးထီၣ်ဒီး ယိၤကီၢ်ဒီဘ့ၣ်ညါ တၢ်ဒုးတဖၣ်အိၣ်ထီၣ်ဝဲလၢသကူစးဒး, ယိၤဖိတဖၣ်လၢအလီၢ်ဒၣ်ဝဲစုာ်စုာ် ဖီၣ်ထီၣ်စုကဝဲၤဒီး ဒုးထီဒါပယီၤကလုာ်ဒူၣ်သုးမုၢ်တဖၣ်န့ၣ်လီၤ. ယိၤကီၢ်မ့ၢ်ဟီၣ်ခိၣ်ကစၢ်သနူဒိၣ်စိလၢအကထိတဖၣ် တၢ်လီၢ်တဖၣ် အိၣ်ဒီးအစိကမီၤဒၣ်ဝဲစုာ်စုာ်အဃိ, တၢ်ပၢဆှၢတၢ်ဒုးအပူၤ တၢ်ပၢဆှၢကရၢကရိတဖၣ် အိၣ်ထီၣ်ဝဲလၢတၢ်လီၢ်တတီၤဘၣ်တတီၤန့ၣ်လီၤ. တၢ်ကရၢကရိတဖၣ်မ့ၢ်ဝဲ တၢ, နွံဆံးဟၣ်လၢအဘၣ်တၢ်တီခိၣ်ရိၣ်မဲအီၤလၢ စီနွဲၣ် မ့ၢ်ပှၤစးထီၣ်တၢ်ပၢဆှၢအဆိကတၢၢ်ဒီး ဟံးန့ၢ်တၢ်လီၢ်လၢယိၤကီၢ်ကလံၤထံး လၢကဲတိာ်ကလံၤစိးတခီန့ၣ်လီၤ. ပှၤယိၤတၢ်ပၢဆှၢဖိလၢလီၤဂာ်တဖၣ် ဟဲဆူအအိၣ်ပာ်ဖှိၣ်ထီၣ်အသးဒီးအီၤ, ဘၣ်ဆၣ်အဝဲမၤဖဲအသးဃုအဘျုးဆီၣ်တံၢ်ပှၤဂၤတဖၣ်အဃိ တၢ်လီၤမုၢ်လီၤဖးအိၣ်ထီၣ်ဒီး ခဲအံၤ အပှၤတအိၣ်မၤအီၣ်ဒၣ်အတၢ်ဒၣ်ဝဲန့ၣ်လီၤ. ခံ, SSIA Shan State Independent Army လၢခံကဲထီၣ်က့ၤ SSA ဒီး ဒုးအိၣ်ထီၣ် SSPP ရှမ်းပြည်တိုးတက်ရေးပါတီ ဒီးအဂံၢ်အဘါဂ့ၤကတၢၢ်ခဲအံၤန့ၣ်လီၤ. ဘၣ်တၢ်တီခိၣ်ရိၣ်မဲအီၤလၢ ယိၤခီလ့ၣ်ကၠိဖိတဖၣ်ဒီး အခီၣ်ထံးပှၤကိးအီၤလၢ ကၠိဖိကရၢ သူၣ်ထီၣ်အဟီၣ်ကဝီၤလၢသံၣ်ဘီကီၢ်ဆၣ် တခီခိၣ်နၢ်တဖၣ် အါတက့ၢ် မ့ၢ်သံၣ်ဘီဖိတဖၣ်လၢအိၣ်လၢခီလ့ၣ်ကၠိလံၤလံၤ ကရၢကရိထီၣ်အသးဒီးယိၤအတၢ်ပနီၣ် ဆၣ်ဖိကီၢ်ဖိတခီန့ၣ် မ့ၢ်ဘီၣ်သိၣ် ယိၤအကျိာ်တခီဆ့ၣ်အဃိ အိၣ်ဒီးအမံၤခူသူၣ်ဆ့ၣ်လၢအမၤခီလ့ၣ်ကၠိလံၤလံၤဒီးခဲအံၤ အပှၤလီၢ်ခၢၣ်သးခိၣ်နၢ်တဖၣ် အမံၤစးထီၣ်လၢ စဲလ့သုးခိၣ်ကျၢၢ်, ဆ့ၣ်ခါ, ပှၤပလီၢ်ဆ့ၣ်နီၤခၢၣ်စး, ဆ့ၣ်ဝဲၤ, ဆ့ၣ်ထ့, ဆ့ၣ်စး, ဆ့ၣ်အူ ဒ်န့ၣ်အသိးန့ၣ်လီၤ. သၢ, SNIA Shan National Independent Army မ့ၢ်ကၠိဖိသးစၢ်ကရၢတဖုစ့ၢ်ကီး အခီၣ်ထံးမၤသကိးတၢ်ဒီးစီနွဲၣ်ဖဲ SSIA ထုးဖးအသးအခါ အဝဲသ့ၣ်ဂုာ်ကျဲးစၢး တုၤခီၣ်အသးလၢစီနွဲၣ်အဖီလာ်ဒံးဘၣ်ဆၣ် တုၤစီနွဲၣ်တပာ်ကဲအဝဲသ့ၣ်ဒီး ဆီၣ်တံၢ်အဝဲသ့ၣ်ဒိၣ်မးဒီး အဝဲသ့ၣ်ဟးထီၣ်ကွံာ်လၢ နွံဆံးဟၣ်အဖီလာ် က့ၤဆူအလီၢ်အိၣ်လီၢ်ဆိးဒၣ်ဝဲလၢ မိၢ်နဲၣ်လ့ခ့ဒီး ဒုးအိၣ်ထီၣ် SSIA ကရၢ အခီၣ်ထံးကျဲးစၢးတၢ်ဂ့ၤမး အတၢ်လဲၤထီၣ်လဲၤထီ ဒီးအိၣ်ဒီးတၢ်နၢ်ပၢၢ် တၢ်ပာ်ကဲကညီတၢ်ပၢၢ်ဆၢဒီး ဖဲအကျဲးစၢးထိၣ်ဟူးထိၣ်ဖိးက့ၤအသးကဒဲကဒဲဒီး ယိၤတၢ်ပၢၢ်ဆၢအဂၤတဖၣ် အခိၣ်လဲၤအိၣ်ဖှိၣ်လၢမိၢ်ဟ့ တၢ်ပၢၢ်ဆၢလီၢ်အခါ မိၢ်ဟ့ဖီၣ်အခိၣ်အနၢ်ဒီး အပှၤဖိခဲလၢာ် 100 ဘျဲၣ်ဟံးန့ၢ်အဝဲသ့ၣ်အတၢ်စုကဝဲၤ ဖၢနုာ်အခိၣ်နၢ်လၢတၢ်ဒုးဃာ်အဃိ တုၤမ့ၢ်အဝဲသ့ၣ်ထူၣ်ဖျဲးဒီး ပာ်က့ၤဒုၣ်ဒါနီၣ်ဂံၢ်တၢလၢမိၢ်ဟ့ လၢခံက့ၤနုာ်မၤဒုၣ်ဒါ အဂၤသးအသကိးအိၣ်ဝဲသ့ၣ်လၢ မိၢ်နဲၣ်ကရၢ အဂံၢ်အဘါအိၣ် 1000 ဘျဲၣ် ပာ်လီၤအသးကဒုးမိၢ်ဟ့ တုၤအဟးဂီၤဝံၤ ဒုးက့ၤပယီၤကလုာ်ဒူၣ်သနာ်က့ အတၢ်ကူၣ်တကဲထီၣ်ဘၣ်ဒီး လၢခံကတၢၢ်ဖဲ 1974 နံၣ်န့ၣ် ဒုၣ်ဒါဖီၣ်အခိၣ်နၢ်တဖၣ်ခဲလၢာ် လၢတၢ်ကူၣ်သ့အကျဲဒီး ဟံးန့ၢ်က့ၤအစုကဝဲၤခဲလၢာ်ဒီး SSIA ဟးဂီၤကွံာ်ဝဲဒၣ်န့ၣ်လီၤ. လွံၢ်, SURA Shan United Revolution Army ကရၢ ဘၣ်တၢ်တီခိၣ်ရိၣ်မဲအီၤလၢ မိၢ်ဟ့န့ၣ်လီၤ. မိၢ်ဟ့အခီၣ်ထံးန့ၣ် မ့ၢ်ဝဲဒၣ် မၤပၠ့ၣ်, မိၢ်နဲၣ်, အဟ့ၣ် တၢ်သူၣ်ကၠံပှၤဖီၣ်စုကဝဲၤဖိတဂၤလၢ ပယီၤဂီၢ်မုၢ်အသုးပူၤန့ၣ်လီၤ. ဖဲယိၤမၤတၢ်လၢ ပကဖ အဖီလာ်တဖၣ် ဒုးအိၣ်ထီၣ် ယိၤ Communist Party လၢ 1956 နံၣ်အခါ အဝဲနုာ်မၤတၢ်ဖဲ ကဲထီၣ်သုးဒ့ခိၣ်ဒီး အမံၤဟူထီၣ်သါလီၤဝဲ ဒ်သုးခိၣ်ဒုးတၢ်သ့တဂၤဒီး ဖဲယိၤ Communist Party ဟ့ၣ်လီၤအသးဆူ ဒုၣ်ဒါဖဲ 1957 နံၣ်န့ၣ် အဝဲပာ်ဃုာ်လၢပှၤအကျါဘၣ်ဆၣ် တန့ၢ်အခွဲးယာ်လီၤဆီနီတမံၤအဃိ ဖဲယိၤတၢ်ပၢၢ်ဆၢအိၣ်ထီၣ်လၢ 1958 နံၣ်န့ၣ် အဝဲက့ၤစးထီၣ်ယိၤတၢ်ပၢၢ်ဆၢဒီး မ့ၢ်လၢအကတိၤတၢ်သ့ ဒုးတၢ်သ့အဃိ ပှၤပိာ်အခံအါမးဒီး သူၣ်ထီၣ်အတၢ်ပၢၢ်ဆၢဟီၣ်ကဝီၤလၢ မၤကဲၣ်လဲၤဆါတကပၤ အပှၤအိၣ်ထီၣ်လၢအကထိဃၣ်ဃၣ်န့ၣ်လီၤ. 1964 နံၣ်အလီၢ်ခံ မိၢ်ဟ့အသုးမုၢ်ဒီး SSA အသုးထံၣ်လိာ်အသးလၢ ကမၤသကိးတၢ်ဒီးအဝဲသ့ၣ်ပာ်ဖှိၣ်ထီၣ်အသး ဒုးအိၣ်ထီၣ် SURA ဒီး မိၢ်ဟ့ကဲကရၢခိၣ် ခိၣ်ကၠၣ်နုလၢ SSA တခီ ကဲထီၣ်ကရၢခိၣ်ခၢၣ်စးန့ၣ်လီၤ. ဖဲ 1956 နံၣ် အဝဲသ့ၣ်ကိးယိၤတၢ်ပၢၢ်ဆၢကရၢဖိတဖၣ်ဒီး SNIA လၢကီၢ်ခါတီခိၣ်ရိၣ်မဲန့ၣ် လဲၤဝဲဒီးမိၢ်ဟ့ဖီၣ် ကီၢ်ခါဒီးအသုး 100 ဘျဲၣ်လၢအလဲၤဝဲ ဟံးန့ၢ်တၢ်စုကဝဲၤခဲလၢာ် ဖၢနုာ်ခိၣ်နၢ်တဖၣ်လၢတၢ်ဒုးဃာ်လီၤန့ၣ်လီၤ. တၢ်အိၣ်ဖှိၣ်အဝဲန့ၣ် ကိးတီသူတၢ်ပၢၢ်ဆၢဖိ ဒီးတီသူခိၣ်နၢ်တဖၣ်လဲၤဘၣ်ဆၣ် လၢကျဲန့ၣ် သ့ၣ်ညါလၢတၢ်ဖီၣ် SNIA တဖၣ်လံအဃိ က့ၤကဒါက့ၤဝဲဒၣ်န့ၣ်လီၤ. 1966 နံၣ်အလီၢ်ခံ SURA ဒီး SSA ကျဲးစၢးအိၣ်ဃူလိာ်သးဘၣ်ဆၣ် တကဲထီၣ်နီတစုဘၣ်. မိၢ်ဟံးဘၣ်ဒိဒီး လဲၤယါဘျါသးလၢကီၢ်ချၢဒီး မၤကူၣ်မၤကၤကသံၣ်သူ ဒီးပနံာ်ခံသူအကလုာ်ကလုာ် ဒိၣ်ထီၣ်ပှာ်ထီၣ် တကနၣ်ဃုာ်တၢ်ဒုးတၢ်ယၤတဖၣ်လၢၤဘၣ်. အသုးခိၣ်ဒိၣ်အကတၢၢ်ဖဲန့ၣ် မ့ၢ်သုးခိၣ်ဒိၣ်လါခ့ၣ် ကညီလၢဖၣ်အတခီ, ဒီးဖဲ 1968 နံၣ်န့ၣ် SURA ဒီး ယလလဖ တီသူ ကျဲထံၣ်လိာ်အသးလၢတၢ်ဃူတၢ်ဖိးအဂီၢ်ဖဲ ပၣ်ကဲ တီသူကီၢ်ဆၢ, ဒီးဘိၣ်လါခ့ၣ်ဒီးအသုး 60 ဘျဲၣ် လဲၤဝဲတုၤ တုၤမ့ၢ်အတုၤတၢ်အိၣ်ဖှိၣ်လီၤ ပအိၣ်ခိၣ်နၢ်ဒီးသုးတဖၣ် ကတီၤတံၢ်ဃာ်အီၤ, တၢ်ဒုးကဲထီၣ်ဒီးဘိၣ်လါခ့ၣ်ဒီးအသုးဂီၢ်မုၢ်သံဝဲလၢ ယလလဖ တခီ အကရၢခိၣ်ဘိၣ်စၣ်သ့ ဒီးအသုးဖိစ့ၢ်ကီးတနီၤန့ၣ်လီၤ. တုၤမ့ၢ်ဘိၣ်လါခ့ၣ်လီၤဒီး မိၢ်ဟံးတီၣ်ထီၣ်ကၠံက့ၣ်တဂၤဒ်အသုးခိၣ်ဒိၣ်ကတၢၢ် ဒီးကၠံက့ၣ်ဒုးတၢ်စ့ၢ်ကီးန့ၣ်လီၤ. လၢခံ SURA အသုးဂံၢ်ဘါဆူၣ်ထီၣ် မိၢ်ဟံးအပှၤ SURA တဖၣ် မၤတၢ်ထီဒါကမျၢၢ်အါမးအဃိ အပှၤဂံၢ်ဘါဆံးစှၤလီၤ ဒီးပှၤအဂီၤဟဲက့ၤလီၤစ့ၢ်ကီးလၢထးတကပၤအဃိ မိၢ်ဟံးမၤသကိးက့ၤတၢ်ဒီးတရူးဝါ အသုးအကျါတရူးဝါပာ်ဃုာ်တနီၤဒီး ဟံးန့ၢ်တၢ်လီၢ်လဲၤမးသနာ်က့ ပှၤအဂီၤနုာ်လီၤအဝဲသ့ၣ်အလီၢ်အကျဲတဖၣ်ဒီး ပနၢ်ဟူဘၣ်က့ၤလၢအဂံၢ်အဘါတဂ့ၤဒ်သိးလၢညါဒီး အတၢ်လီၢ်တၢ်ကျဲအ့ၣ်လိာ်ဝဲဒၣ်န့ၣ်လီၤ. ယဲၢ်, ကဲတိာ်ကရၢ, ပပာ်ဖျါထီၣ်တ့ၢ်လၢထးန့ၣ် ကဲတိာ်မုၢ်ထီၣ်ခိၣ်ငါခါ တီခိၣ်ရိၣ်မဲတၢ်ပၢၢ်ဆၢဒီး ပာ်ဖှိၣ်ထီၣ်အသးဒီးစီၤနွဲၣ်လၢ 70 ဟးအပူၤဘၣ်ဆၣ် စီၤနွဲၣ်ဒိၣ်စိဘၢပှၤဂၤအဃိ ခိၣ်ငါခါတမၤဃုာ်တၢ်ဒီး 70 ဟးလၢၤဘၣ် ဒီးက့ၤထီၣ်ဆူကဲတိာ်န့ၣ်လီၤ. ခိၣ်ငါခါအကစၢ်ဒၣ်ဝဲ စးထီၣ်မၤဖဲအသး မၤတၢ်ထီဒါကမျၢၢ်အဃိ တၢ်သဘံၣ်ဘုၣ်ကဲထီၣ်ဒီး တၢ်လီၤမုၢ်လီၤဖးအိၣ်ထီၣ်ဝဲ ခိၣ်ငါခါသံဝံၤအလီၢ်ခံ ပှၤပၢၢ်ဆၢတၢ်ဖိအိၣ်တ့ၢ်တဖၣ် ဆဲးကျိးလိာ်အသးဒီး SSWC န့ၣ်လီၤ. တိၢ်နီၣ် SSPP အပှၤပၢၤလီၢ်ဆ့ၣ်နီၤခံဂၤတဂၤ စီၤဘိတဲန့ၣ် မ့ၢ်ယိၤလၢကၠဲထိၣ်မုၢ်ထီၣ်တခီဒီး အဝဲဆဲးကျိးက့ၤဒီးပှၤပၢၢ်ဆၢတၢ်လၢန့ၣ်တဖၣ် တၢ်ဒ့ၣ်စဲးယံၤ ကျဲကီကျဲခဲ တၢ်ဘၢၣ်စၢၤဒုၣ်ဒါ မိၢ်ဟံးတရူးဝါ ထဲဝၣ် လွဲမိၢ်ကရၢ ဒ်န့ၣ်အသိးတဖၣ်အိၣ်အဃိ တၢ်ဆဲးကျိးန့ၢ်ဘၣ်ဆၣ် ဆၢဆၢမးတဘျီအဃိ တၢ်လီၤတံၢ်လီၤဆဲးတအိၣ်ဘၣ်. ဃု, ကၠဲတိာ်ကလံၤစိးတခီ အမံၤကိးစ့ၢ်ကီးခိၣ်မြ့ၣ် တီခိၣ်ရိၣ်မဲအဂံၢ်ဘါ အိၣ်ပှၤကထိဘျဲၣ်ဒီးဒုးအိၣ်ထီၣ် ရှမ်းပြည်လွတ်မြောက်ရေးအဖွဲ့ ဒီးဖဲပှၤအဂီၤ ဘကဖ ဟဲက့ၤလီၤအခါ အဝဲနုာ်မၤသကိးတၢ်ဒီး ဘကဖ ကဲထီၣ် ဘကဖ အဌာနခွဲတဂၤန့ၣ်လီၤ. နွံ, ပျဲးကၣ်ကရၢ မ့ၢ်ယိၤအကျိာ် အခီပညီမ့ၢ်စကီၤ, စကီၤတၢ်လီၢ်, တၢ်လီၢ်မ့ၢ်ကၠဲတိာ်မုၢ်နုာ်ဃိၣ်လိာ်ကျိကၢၢ်နံၤ အဂံၢ်အဘါအိၣ်ဖဲအကြၢး ပှၤတကထိဃၣ်ဃၣ် တၢ်လီၢ်အံၤ လွဲမိၢ် SUA မိၢ်ဟံးဒီးဒုၣ်ဒါတဖၣ်ဂုာ်လိာ်သး ယိၤကမျၢၢ်ဒီးထံဖိကီၢ်ဖိတဖၣ် ဘၣ်နးဒိၣ်မးအဃိ ကရၢကရိအသး ပှ့ၤတၢ်စုကဝဲၤဒီးဒုးအိၣ်ထီၣ်အသုးသံၣ်ဒၣ်ဝဲ လၢခံဆဲးကျိးလိာ်အသးဒီး SSP သနာ်က့ ကရၢကရိအဂၤတဖၣ် ခဲၣ်သူခဲၣ်ဝီၤ ဂီၤစုဂီၤခီၣ် ပှၤအဂီၤတဖၣ် နုာ်လီၤပူၤဘျီပူၤဘျီစ့ၢ်ကီး ဒီးလၢခံကတၢၢ် သုးတဒ့ပိာ်ထွဲ SSPP အခံအိၣ်တ့ၢ်တဖၣ် SUA ပှ့ၤအဝဲသ့ၣ်လၢစ့ဒီးပိာ်ထွဲ SUA အခံန့ၣ်လီၤ. ဃိး, SUA မ့ၢ်တရူးကရၢတကရၢလီၤ. အခိၣ်မ့ၢ်ခိၣ်စၢ် ယိၤဒီးတရူးကးပြါခိၣ်နၢ်အဂၤတဖၣ်မ့ၢ်တရူးခဲလၢာ် အဝဲသ့ၣ်တဖၣ် သူၣ်လီၤအခီၣ်တဃၣ်အလီၢ်လၢ လွဲမိၢ်ကစၢၢ်ဘၢၣ်စၢၤ မ့ၢ်တရူးအိၣ်တၢ်ဆိးတၢ်အလီၢ် ဒီးသူၣ်ကသံၣ်သူအါအါဂီၢ်ဂီၢ်အလီၢ် အသုးခိၣ်ဒိၣ်ကတၢၢ်န့ၣ် လၢညါမ့ၢ်တရူးဝါ သုးခိၣ်အဝဲသ့ၣ်အကျိၣ်အစ့အါ ကသ့ၣ်လၣ်လၢတၢ်ဝံစိာ်တီဆၢအဂီၢ်အါ အတၢ်လီၢ်တဖၣ် မ့ၢ်ကသံၣ်သူဟးထီၣ်အါမးအဃိ မၤပနံာ်ခံသူအါကတၢၢ် ဒီးအိၣ်ဒီးစုကဝဲၤအဂ့ၤတဖၣ်အါမးလၢလၢပှဲၤပှဲၤန့ၣ်လီၤ. လၢခံခိၣ်စၢ်ဘၣ်တၢ်ဖီၣ်န့ၢ်အီၤလၢဒုၣ်ဒါဒီး အဝဲသ့ၣ်ကတိၤသကိးတၢ်ဒီးဒုၣ်ဒါန့ၢ်ဝ့ပဒိၣ် ဒုၣ်ဒါဃ့အီၤလၢမ့ၢ်ဒုး ဘကဖ ဒီး ကပျၢ်ကွံာ်ခိၣ်စၢ် အဝဲသ့ၣ်တခီ န့ၢ်ဝ့မ့ၢ်ပျၢ်ခိၣ်စၢ်ဒီး ကဒုး ဘကဖ လၢ 24 နၣ်ရံၣ်အတီၢ်ပူၤ တခီခီဂ့ၢ်လိာ်အသးဒ်န့ၣ်လၢ 1972 နံၣ် SUA သုးတဒ့ နုာ်လီၤတီၣ်ကၠံ ထီၣ်စိပျဲၢ်ပှၤဟ့ၣ်ကူၣ်တၢ်ခံဂၤ က့ၤကိးဝဲအတီၢ်တီၢ် ဒုၣ်ဒါလူၤအဝဲသ့ၣ်နီၢ်နီၢ်ဘၣ်ဆၣ် မၤဝဲတန့ၢ်ဒီး ဖဲ 1974 နံၣ်န့ၣ် ပသ့ၣ်ညါဘၣ်လၢစိပျဲၢ်ခံဂၤ က့ၤတုၤဆူအကီၢ်ဒီး ခိၣ်စၢ်ထူၣ်ဖျဲးထီၣ်စ့ၢ်ကီးလီၤ. ပှၤတဖုအံၤအဂံၢ်အဘါဂ့ၤ ပှၤ 2000 ဃၣ်ဃၣ် စုကဝဲၤဂ့ၤမးဒီး အခီၣ်ထံး ဒုးဒုၣ်ဒါ မၤဟးဂီၤဒုၣ်ဒါအတၢ်လဲၤတၢ်က့ၤအါမး ယိၤကီၢ်ကလံၤစိးကျဲမုၢ်တဖၣ်ဒီး ဒိးဟးဂီၤအါဘိလၢအဝဲသ့ၣ်အတၢ်မၤဟးဂီၤအဃိ ဘၣ်ဆၣ်လၢခံ အဝဲသ့ၣ်မၤဒၣ်ပနံာ်တၢ်ကၤတၢ်မၤအါတက့ၢ် လၢသုးလၢသံၣ်တကပၤ ဒုးတၢ်စှၤလီၤန့ၣ်လီၤ. ပှၤတဖုအံၤထံၣ်လိာ်အသးဒီးပှၤပၢၢ်ဆၢတၢ်ဖိအဂၤတ တဖၣ် မၤတၢ်အၢၣ်လီၤဒီးကခ့ၣ် ယိၤ ပကဖ မိၢ်ဟ့ၣ်ခဲလၢာ်ဒီး မၤတၢ်နၢ်ပၢၢ်ဒီးဒုၣ်ဒါစ့ၢ်ကီး ပသ့ၣ်ညါဘၣ်ဒ်န့ၣ်အသိးလီၤ. ယိၤကီၢ်စဲၣ်တၢ်ပၢၢ်ဆၢအဂၤတဖၣ် အိၣ်ဒံးဒီးမ့ၢ်ကလုာ်ဒူၣ်အဂၤတဖၣ်အတၢ်ပၢၢ်ဆၢအဃိ ပကပာ်ဖျါထီၣ်ဆူခံလၢကလုာ်ဒူၣ်အဂၤတဖၣ်အတၢ်ပၢၢ်ဆၢအပူၤန့ၣ်လီၤ. ကညီအတၢ်ပၢၢ်ဆၢ အတၢ်မၤသကိးတၢ်ဒီးယိၤတၢ်ပၢၢ်ဆၢ. ဖဲ 1990 နံၣ် ကညီတၢ်ပၢၢ်ဆၢဆှၢထီၣ်သုးတဖု သုးရ့ၣ်ဒီးလၢဘၣ်တၢ်တီခိၣ်ရိၣ်မဲအီၤလၢ နီၣ်ဂံၢ်ယဲၢ် သုးက့ခိၣ်လ့ထ့ၣ် အဝဲသ့ၣ်လဲၤထီၣ်တုၤကရ့ၣ်နံၣ်ကီၢ်ဖဲ ဟိၣ်ကၠ့ၣ်ဒီးဒုးလိာ်သးဒီးကယၤရဲၣ်တဖု ထီၣ်ဒုးဝဲတနံၤဃီသၢဘျီန့ၣ်လီၤ. ဖဲ 1992 နံၣ် သုးကျိၤတကျိၤ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဒိၣ်ဘၣ်ရှဲ, သုးခိၣ်ဘီဒွ့, ကိးသုးခိၣ်ထူဝါ, သုးဒ့အိၣ်ခံဒ့, တဒ့မ့ၢ်သုးက့နွံလၢ သုးက့ခိၣ်စၣ်ဖ့ၣ်ကဲခိၣ်, ဒီးတဒ့လၢသုးက့သၢတခီ သုးခိၣ်စီၤဒူကဲခိၣ်ဒီး အဝဲသ့ၣ်လဲၤထီၣ်တုၤယိၤကီၢ်ဒီး ထံၣ်လိာ်အသးဒီးစီၤနၢၣ်သုးတဖၣ် မၤသကိးတၢ်လၢတၢ်ဒုးဒုၣ်ဒါအဂီၢ်န့ၣ်လီၤ. စီၤနၢၣ်တကျဲၤတၢ်ဂ့ၤဂ့ၤနီတမံၤအဃိ ပသုးတဖၣ်ဘၣ်တိၢ်နီၣ်ဒီးတၢ်ကီတၢ်ခဲ, ဒီးပသုးတဖၣ်ဘၣ်ဟဲက့ၤကဒါက့ၤလၢ 1993 နံၣ် အကတၢၢ်ဃၣ်ဃၣ်ဒီး ထဲသိးတၢ်ဆၢမုၢ်လၢ်ဝဲအသိးန့ၣ် တၢ်မၤတကဲထီၣ်ဘၣ်. မၤကဒီးဖဲ 1975 နံၣ်န့ၣ် ယိၤ SSPP လၢအထုးဖးအသးဒီး SSA သုးမုၢ်ဒိၣ်လၢထးခီတဖၣ် ဘၣ်ထွဲအဃိ ပသုးတဒ့ဘၣ်တၢ်ဆှၢထီၣ်အီၤဆူ ယိၤကီၢ်လၢတၢ်ဒုးသကိးဒုၣ်ဒါအဂီၢ်ဘၣ်ဆၣ် လဲၤတုၤတခီ တမ့ၢ်လၢကဒုးဒုၣ်ဒါအဂီၢ်ဘၣ်. မ့မ့ၢ်လၢကဒုး SSA အဒုၣ်ဒါ ကိးကးအသုး လီၤဆ့ဟး အသုးလီၤပြံပြါဒီး ထီဒါက့ၤ SSPP တဖၣ် မ့ၢ်ဒၣ်ယိၤသုးကဒဲကဒဲအတၢ်ဒုးလိာ်သးအဃိ တၢ်ကိးက့ၤပကီၢ်သူလ့ၤသုးန့ၣ်လီၤ. ခီဖျိတၢ်လဲၤသၢဘျီအံၤ ပမၤန့ၢ်တၢ်မၤလိအါမးန့ၣ်လီၤ. လီၤဆီဒၣ်တၢ်လၢပကမၤတဖၣ် ပဘၣ်ဃုသ့ၣ်ညါအဂ့ၢ်အကျိၤကိးကပၤဝးဝးဝံၤမး ကျဲၤတၢ်လၢအဂ့ၤကတၢၢ်ဘၣ်ကတၢၢ်န့ၣ်လီၤ. SSPP ယတတယ ရှမ်းပြည်တိုးတက်ရေးပါတီ ကဲထီၣ်အဂ့ၢ်ဒီး ယိၤတၢ်ပၢၢ်ဆၢလၢမုၢ်မဆါတနံၤအံၤ, ဖဲ 1968 နံၣ်န့ၣ် SSA အသုးလၢအက့ၤဆီလီၤအသးလၢသံၣ်ဘီကီၢ်တဖၣ် သုးခဲလၢာ်ပှဲၤထီၣ်သုးရ့ၣ်လွံၢ်ရ့ၣ်ဒီး အဝဲသ့ၣ်ကဲထီၣ်အသုးမုၢ်ဒိၣ်တခါလၢကိးဝဲ North Division ဒီးဖီၣ်ဃံးအသုးတဖၣ်လၢတၢ်ဒိကနၣ် ဒီးဟ့ၣ်သုးတၢ်မၤလိလီၤတံၢ်လီၤဆဲးအဃိ သုးသံၣ် ဒီးအတၢ်ဘၣ်ထွဲဂ့ၤထီၣ် ဒုးဒုၣ်ဒါအါထီၣ်ဒီးအဂံၢ်အဘါအါထီၣ်စ့ၢ်ကီးန့ၣ်လီၤ. ဖဲ 1971 နံၣ် လါအီကူး 16 သီန့ၣ် အဝဲသ့ၣ်ကိး Congress ဒီး ထံၣ်ဝဲလၢတၢ်ပၢၢ်ဆၢတဖု ကြၢးအိၣ်ဒီးကြၢးလၢအတီခိၣ်ရိၣ်မဲအီၤအဃိ ဒုးအိၣ်ထီၣ် SSPP ရှမ်းပြည်တိုးတက်ရေးပါတီ လၢအကတီခိၣ်ရိၣ်မဲယိၤတၢ်ပၢၢ်ဆၢအသုး SSA ဒီး ပၢဆှၢအသးလၢ SSPP ဃုထၢထီၣ်အလီၢ်ခၢၣ်သးကမံးတံာ် 28 ဂၤဒီး ကမံးတံာ်ပၢဆှၢတၢ်တဖုကိးဝဲလၢ Peaceful Executive Committee လၢအအိၣ်လၢပှၤ 10 ဂၤလၢအမ့ၢ် တၢ ကရၢခိၣ် ခိၣ်ကၠၣ်နူာ်, ခံ ကရၢခိၣ်စၢၤ တၢ စီၤဘိကဲ, သၢ ကရၢခိၣ်စၢၤ ခံ စီၤစ့ၣ်ခၣ်, လွံၢ် သုးခိၣ်ကျၢၢ် စီၤစ့ၣ်လ့, ယဲၢ် နရၢခိၣ်ကျၢၢ် စီၤဝဲ, ဃု နရၢသဃဲ စီၤစ့ၣ်ထ့ၣ်, နွံ သုးမုၢ်ဒိၣ်ခိၣ် သုးခိၣ်ဒိၣ်စၣ်မ့ၣ်, ဃိး တၢ်ပၢတၢ်ပြး စီၤစ့ၣ်စ့ၣ်, ခွံ တၢ်အိၣ်ဆူၣ်အိၣ်ချ့ဒီးကသံၣ်ကသီ စီၤအူမၢ, 10 သုးခိၣ်ကျၢၢ်သဃဲ စီၤမူတဖၣ်န့ၣ်လီၤ. Congress ပာ်လီၤဒီကလုာ် democracy တၢ်ပၢၢ်ဆၢအကျဲ ဒ် KNU 1974 နံၣ် Congress ပာ်လီၤဝဲအသိးန့ၣ်လီၤ. တုၤလီၤ 1973 နံၣ် ခိၣ်နၢ်တဖၣ်အကျါ တၢ်ထံၣ်တလီတလီၢ်အိၣ်ထီၣ်ဝဲန့ၣ်လီၤ. ခိၣ်နၢ်တနီၤဒ်ကရၢခိၣ် ခိၣ်ကၠၣ်နူာ်ဒီး နရၢစ့ၣ်ဆဲၣ်တဖၣ် အိၣ်လၢကီၢ်ချၢဒီးအတၢ်ထံၣ်တမံၤ, ခိၣ်နၢ်တနီၤဖးလံာ်ဖးလဲၢ်သ့, ဒီးမ့ၢ်လၢပှၤအဂီၢ် ဟဲက့ၤလီၤဘူၣ်ထီၣ်အဃိ ထံၣ်ဝဲလၢကြၢးထံၣ်လိာ်မၤသကိးတၢ်ဒီးပှၤအဂီၢ်, တနီၤတခီ ကြၢးခိးကွၢ်တၢ်မၤအသးဒီး ဖဲခ့ခါန့ၣ် ကြၢးအိၣ်တၢ်ဘၢၣ်စၢၤန့ၣ်လီၤ. အဝဲသ့ၣ်ကိးလီၢ်ခၢၣ်သးကမံးတံာ်တၢ်အိၣ်ဖှိၣ်ဘၣ်ဆၣ် ကရၢခိၣ်ဒီးနရၢခိၣ်ကျၢၢ်စံးဝဲလၢတၢ်လဲၤတၢ်က့ၤကီအဃိ ထံၣ်တသ့ဒံးဘၣ်. Peace အိၣ်လၢထးတဖၣ် ဆှၢလီၤအသုးလၢကလဲၤအိၣ်န့ၢ်ကရၢခိၣ်ဘၣ်ဆၣ် ကရၢခိၣ်တဟဲက့ၤဘၣ်အဃိ ပှၤအိၣ်လၢထးခီတဖၣ်ခဲလၢာ်နွံဂၤ အိၣ်ဖှိၣ်ဒီးအၢၣ်လီၤစံၣ်ညီၣ်ဝဲလၢ ကလဲၤထံၣ်လိာ်အသးဒီးပှၤအဂီၢ်အဃိ ဃုသ့ၣ်ညါတၢ်ဂ့ၢ်တၢ်ကျိၤန့ၣ်လီၤ. ခိၣ်နၢ်တဖုအံၤ ဟဲက့ၤကဒါက့ၤတုၤဒီး မၤလိာ်ကရၢခိၣ်လၢအကဟဲက့ၤထီၣ်ဆှၢန့ၢ်ဝဲ အသုးလီၤဆီလၢကလဲၤအိၣ်ခိးအီၤဒီးဖဲ 1974 နံၣ်န့ၣ် ကရၢခိၣ်ခိၣ်ကၠၣ်နူာ်ဟဲက့ၤထီၣ်ဒီး ဘၣ်တၢ်တူၢ်လိာ်ခီၣ်ဆၢအီၤလၢ သုးဒီးကမျၢၢ်တဖၣ် ဆူၣ်ဆူၣ်ဘှဲဘှဲဃုာ်ဒီးပှဲၤဧိၤလီၤဧိၤတဖၣ်န့ၣ်လီၤ. အဝဲသ့ၣ်တၢၣ်ပီၣ်သကိးဝဲလၢ ကခါထီၣ်အခီၣ်ခါဆူညါဒ်လဲၣ်, ဒီးတၢ်သးတလီၤပလိာ်အိၣ်ဝဲ ဒ်ယံာ်ဒ်ဒုးထီၣ် လၢခံကတၢၢ်တၢ်လီၤမုၢ်လီၤဖးအိၣ်ထီၣ် ခိၣ်ကၠၣ်နူာ် စီၤဘိစဲၣ် စ့ၣ်ဝဲၣ် စ့ၣ်စ့ၣ် ဒီးစီၤအူမၢတဖၣ် က့ၤလီၤဆူကလံၤထံးတကပၤ အခီၣ်ထံးအသုးခဲလၢာ်အိၣ် 600 ဂၤ ပာ်ဃုာ်ဒီးဝးဒီးကိးကးတဖၣ် ဖဲ 1975 နံၣ်န့ၣ် ခိၣ်နၢ်လၢအဟဲက့ၤလီၤဆူလၢ်ခီတဖၣ် တကနၣ်ဃုာ်အသုသ့ၣ်တဖၣ်ကဲၣ်ဆိးဘၣ်. အိၣ်ဒၣ်လၢကီၢ်ချၢ မၤလၢာ်ကျိၣ်စ့အဃိ ယိၤသုး 300 ဃာ်ကဲထီၣ်ဆူကလံၤစိး, ဝါသုတဖၣ်ထုးဖးလီၤဆီအသး, ကိးဂၤတဖၣ်ထုးဖးအသးဒီးကဲထီၣ်တၢ်သဘံၣ်ဘုၣ်လီၤ. ခိၣ်နၢ်လၢအအိၣ်တ့ၢ်ဒီးသုးခိၣ်သုးနၢ်အိၣ်တ့ၢ်တဖၣ် ကိးတၢ်အိၣ်ဖှိၣ်ဒီးထုးထီၣ်ကွံာ်ကရၢခိၣ်ခိၣ်ကၢ်နူ နရၢစ့ၣ်ဝဲ, တၢ်ပၢတၢ်ပြးခိၣ်စ့ၣ်စ့ၣ်, ကသံၣ်ကသီဝဲၤကျိၤခိၣ် စီၤအူမၢတဖၣ်အဃိ ပှၤနီၣ်ဂံၢ် 13 လီၤဒီး ခဲအံၤ စီၤမူစၢၣ်ကဲထီၣ်ကရၢခိၣ် အိၣ်ဒီးအလီၢ်ခၢၣ်သးကမံးတံာ်စှၤဂၤဧိၤလီၤ. ဖဲ 1977 နံၣ်အံၤ ဒုၣ်ဒါထီၣ်ဒုးအလီၢ်ခၢၣ်သးဒီးတၢ်ဖိတၢ်လံၤတဖၣ်လီၤမၢ်လီၤ. ပှၤလၢထးခီတဖု ဖဲတၢ်လီၢ်အဖးအခါ အဂံၢ်အဘါကအိၣ်ပှၤ 3000 ဘျဲၣ်ဒီး ဆှၢအခၢၣ်စးတဖုကဒီးဆူ ပှၤအဝီၤအအိၣ်ဒီး မၤတၢ်အၢၣ်လီၤဒီးပှၤအဝီၤလၢတၢ်မၤသကိးတၢ်ဒီး န့ၢ်တၢ်မၤစၢၤတဖၣ်အဃိ အဂံၢ်အဘါအါထီၣ်အဂ့ၤဒီး မ့ၢ်လၢသုးလၢကလံၤထံးအါဂၤ က့ၤထီၣ်ပာ်ဖှိၣ်အသးဒီးအဝဲသ့ၣ်အဃိ အဂံၢ်အဘါပှဲၤထီၣ် 5000 ဘျဲၣ် အိၣ်ဒီးစုကဝဲၤဂ့ၤဂ့ၤလၢလၢပှဲၤပှဲၤ ဒီးဒုးသကိးတၢ်ဒီးပှၤအဝီၤထီဒါဒုၣ်ဒါန့ၢ်ဝ့အသုးပဒိၣ်န့ၣ်လီၤ. အဝဲသ့ၣ်စ့ၢ်ကီး ထုးထီၣ်ကွံာ်ခိၣ်ကၢ်နူ ဒ်ကရၢခိၣ် စံးဝဲလၢအမ့ၢ်ပှၤမၤလီၤဖးတၢ်န့ၣ်လီၤ.